လၢအဂ့ၤကိးဂၤဒဲးလီၤ. တၢ်ဘျုးလီၤ. တဟါညါအံၤ ပစံးဘျုးကစၢ်ယွၤဒိၣ်မးန့ၣ်လီၤ. ကစၢ်ယွၤဆိၣ်ဂ့ၤပာ်မူပှၤ, ဒီးဒုးချုးန့ၢ်ကဒီးပှၤလၢ မုၢ်နံၤ 6 လါ လၢအမ့ၢ်မုၢ်နံၤအစီဆှံဒ်သိးအံၤ, ဒီးပဝဲကိးဂၤဒဲးပသ့ၣ်ညါစ့ၢ်ကီးလီၤ. မ့ၢ်ဝဲဒၣ်ပကစၢ်ခရံာ် အဂဲၤဆၢထၢၣ်သမူထီၣ်က့ၤအမုၢ်တနံၤလီၤ. အဃိဒီးတနံၤညါအံၤ အလီၢ်အိၣ်စ့ၢ်ကီး, အလီၢ်အိၣ်စဲဃဲး, အလီၢ်အိၣ်နီၢ်နီၢ် လၢပကဘၣ်စံးထီၣ်ပတြၢၤကစၢ်ယွၤလီၤ. ပကဘၣ်သးခု လၢပစံးထီၣ်ပတြၢၤဘၣ်ယွၤလၢအမူ, တမ့ၢ်ပစံးထီၣ်ပတြၢၤပကစၢ်လၢအသံဘၣ်, ကစၢ်လၢအမူ, ဒီးတကးဒံးဘၣ် မ့ၢ်ကစၢ်လၢ အိၣ်ဒီးအစိကမီၤ, ကစၢ်ခဲလၢာ်အကစၢ်, စီၤပၤခဲလၢာ်အစီၤပၤန့ၣ်လီၤ. အဃိဒီးတနံၤညါအံၤ ပကသးဝံၣ် စံးထီၣ်ပတြၢၤသိးပကစၢ်ယွၤအမံၤ လၢတၢ်သးဝံၣ်ခံယုၢ်န့ၣ်လီၤ. တၢ်သးဝံၣ်အဆိကတၢၢ်တယုၢ် လၢပကသးဝံၣ်သကိး ခိၣ်တီမ့ၢ်ဝဲဒၣ်ထဲယွၤအမံၤစီဆှံ, ဒီးပိာ်ထွဲထီၣ်အခံလၢတၢ်သးဝံၣ်ခံယုၢ်တယုၢ် လၢအမ့ၢ်ဝဲဒၣ်တၢ်စိကမီၤ အိၣ်လၢယ့ၣ်ၡူးအသွံၣ်န့ၣ်လီၤ. တၢ်စိကမီၤ အိၣ်လၢယ့ၣ်ၡူးအသွံၣ်န့ၣ်လီၤ. တနံၤညါအံၤမ့တမ့ၢ်လၢသွံၣ်အတၢ်ပှ့ၤက့ၤပှၤအဃိန့ၣ်, ပတုၤလၢတၢ်အုၣ်က့ၤခီၣ်က့ၤ လၢအမ့ၢ်တၢ်မူအထူအယိာ်တသ့ဘၣ်. အဃိဒီးပကစံးထီၣ်ပတြၢၤသိးကစၢ်ယွၤ, တနံၤညါအံၤပကဂဲၤဆၢထၢၣ်ဒီး သးဝံၣ်စံးထီၣ်ပတြၢၤသိးပကစၢ်, ခီဖျိလၢတၢ်သးဝံၣ်ခံယုၢ် အဆိကတၢၢ်တယုၢ်လၢအမ့ၢ်ဝဲဒၣ်ထဲယွၤအမံၤစီဆှံ, ပကသးဝံၣ် ဒီးစံးထီၣ်ပတြၢၤသိးပကစၢ်ယွၤ ခီဖျိလၢတၢ်သးဝံၣ်န့ၣ်တက့ၢ်. ထဲယွၤအမံၤစီဆှံ, ယွၤအတၢ်အဲၣ်စီဆှံ, မ့ၢ်ယတၢ်သးဝံၣ်, မ့ၢ်ယတၢ်သးဝံၣ်. ယွၤအဘျုးလီၤထူယိာ်, အတၢ်မၤဂ့ၤခဲလၢာ်, မ့ၢ်ယတၢ်သးဝံၣ်, မ့ၢ်ယတၢ်သးဝံၣ်, ယသးဝံၣ်, သးဝံၣ်သးဝံၣ်ထီၣ်, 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 ယသးဝံၣ်, သးဝံၣ်သးဝံၣ်ထီၣ်, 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 လၢယသးဒီဖျၢၣ် သးဝံၣ်ယွၤစီဆှံ. ထဲယွၤအမံၤစီဆှံ, ထဲယွၤအမံၤစီဆှံ, ယွၤအတၢ်အဲၣ်စီဆှံ, မ့ၢ်ယတၢ်သးဝံၣ်, မ့ၢ်ယတၢ်သးဝံၣ်, ယွၤအဘျုးလီၤထူယိာ်, ယွၤအဘျုးလီၤထူယိာ်, အတၢ်မၤဂ့ၤခဲလၢာ်, မ့ၢ်ယတၢ်သးဝံၣ်, မ့ၢ်ယတၢ်သးဝံၣ်, ယသးဝံၣ်, သးဝံၣ်သးဝံၣ်ထီၣ်, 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 ယသးဝံၣ်, သးဝံၣ်သးဝံၣ်ထီၣ်, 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 လၢယသးဒီဖျၢၣ် သးဝံၣ်ယွၤစီဆှံ. တၢ်ဆိကမိၣ်လၢယ့ၣ်ၡူးသွံၣ် မ် လီၤလးအိၣ်ဒီးသု, မ့ၢ်ဝဲသိဖိသံလုၢ်ပှ့ၤဒိၣ် လၢအဲၣ်ဒိးမၤ ထီၣ်အဆိကမိၣ်အိၣ်ဒီး ယ့ၣ်ၡူးအသွံၣ်, ဟဲမၤကဆှီလၢသရၣ်ဒံဒီခိၣ်, ဆိကမိၣ်လီၤနၤအိၣ်ဒီးသု, တၢ်ဆိကမိၣ်, တၢ်ဆိကမိၣ် လီၤလးအိၣ်ဒီးသု, မ့ၢ်ဝဲသိဖိအသွံၣ်, တၢ်ဆိကမိၣ် လီၤလးအိၣ်ဒီးသု, မ့ၢ်ဝဲသိဖိသံလုၢ်ပှ့ၤဒိၣ်. လၢအဲၣ်ဒိးမၤ ခရံာ်စီၤဘးတၢ်မၤ, ဆိကမိၣ်အိၣ်ဒီး ယ့ၣ်ၡူးအသွံၣ်, လၢပသးဝံၣ်ပတြၢၤအီၤကိးဒံးဧါ, ဆိကမိၣ်လီၤနၤအိၣ်ဒီးသု, တၢ်ဆိကမိၣ် လီၤလးအိၣ်ဒီးသု, မ့ၢ်ဝဲသိဖိအသွံၣ်, တၢ်ဆိကမိၣ် လီၤလးအိၣ်ဒီးသု, မ့ၢ်ဝဲသိဖိသံလုၢ်ပှ့ၤဒိၣ်, တၢ်ဆိကမိၣ်, တၢ်ဆိကမိၣ် လီၤလးအိၣ်ဒီးသု, မ့ၢ်ဝဲသိဖိအသွံၣ်, တၢ်ဆိကမိၣ် လီၤလးအိၣ်ဒီးသု, မ့ၢ်ဝဲသိဖိသံလုၢ်ပှ့ၤဒိၣ်, တၢ်ဆိကမိၣ်, တၢ်ဆိကမိၣ် လီၤလးအိၣ်ဒီးသု, မ့ၢ်ဝဲသိဖိအသွံၣ်, တၢ်ဆိကမိၣ် လီၤလးအိၣ်ဒီးသု, မ့ၢ်ဝဲသိဖိသံလုၢ်ပှ့ၤဒိၣ်. ယွၤပကစၢ်ဧၢ, တၢ်ဘျုးဒိၣ်မးလီၤ. နမ့ၢ်ကစၢ်လၢအဲၣ်ပှၤ လီၤလိၢ်လီၤလးလီၤ. နမ့ၢ်ကစၢ်လၢအသ့ၣ်ညါ ပတၢ်ကီတၢ်ခဲ ပတၢ်လိၣ်သ့ၣ်တဖၣ်လီၤ. နမ့ၢ်ကစၢ်ထဲတဂၤ လၢအဆှၢပှၤလၢပတၢ်အိၣ်မူဆူညါသ့ဝဲဒၣ်လီၤ. မ်နမံၤဘၣ်တၢ်စံးထီၣ်ပတြၢၤ မၤလၤကပီၤအစိၤစိၤဃၣ်ဃၣ်န့ၣ်တက့ၢ်. ယွၤပကစၢ်ဧၢ, တနံၤညါအံၤ ပသးခုစံးဘျုးကစၢ် လၢပအိၣ်ဒီးတၢ်မူအသါလၢကစၢ်ဟ့ၣ်ပှၤ, ဒီးပစံးထီၣ်ပတြၢၤမၤလၤကပီၤဘၣ်ကစၢ်ယွၤဒ်သိးအံၤအဃိလီၤ. ပၢ်ဧၢ, ပတၢ်စံးထီၣ်ပတြၢၤနၤခဲလၢာ်အံၤ ကမ့ၢ်တၢ်လုၢ်စံးထီၣ်ပတြၢၤ လၢအဘၣ်နသး ပၢ်ဧၢ, မၤစၢၤတက့ၢ်. ဒီးတကးဒံးဘၣ် ခါဆူညါစ့ၢ်ကီးသိၣ်လိပှၤ လၢပကမ့ၢ်ကစၢ်အဖိလံၤပျဲၢ်ဘီၣ်သ့ၣ်တဖၣ် လၢမူဒီးအါထီၣ်လၢတၢ်စံးဘျုးစံးဖှိၣ်စံးထီၣ်ပတြၢၤမၤလၤကပီၤကစၢ်ယွၤန့ၣ်တက့ၢ်. ကစၢ်ဧၢ, တဟါညါအံၤ လၢတၢ်ဘူၣ်ထီၣ်ဘါထီၣ်ကစၢ်ဒီတကတီၢ်ညါန့ၣ်ဒီး ပလိၣ်ဘၣ်ကစၢ်အတၢ်အိၣ်ဒီးပှၤလီၤ. သးကညီၤအိၣ်ဆိးဒီးပှၤ, ဒီးဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲးတက့ၢ်. ပျဲနသးမုၢ်စီဆှံမၤတၢ် လၢပှၤကိးဒံနီၢ်ဂၤဒဲးအပူၤစ့ၢ်ကီးန့ၣ်တက့ၢ်. ပၢ်ဧၢ, ပတမ့ၢ်တၢ်နီတမံၤဘၣ်. ပှၤလၢအမ့ၢ်တၢ်န့ၣ်မ့ၢ်ဒၣ်ကစၢ်လီၤ. တြူာ်ကွံာ်ညိကွံာ်, ဒီးကွၢ်ကပၤ တၢ်ဂံၢ်စၢ်ဘါစၢ်တၢ်တလၢတပှဲၤ လၢအိၣ်ဒီးပှၤတဂၤဒီးကိးဂၤဒဲး, ပၢဒီးပၢၤက့ၤ ပတၢ်အိၣ်မူသ့ၣ်တဖၣ် ဒ်တၢ်ဘၣ်ကစၢ်အသးအသိးတက့ၢ်. ထဲလၢခရံာ်အမံၤအဃိဃ့ဒီးစံးဘျုးကစၢ်, ဟ့ၣ်လီၤအးလီၤတၢ်အိၣ်မူတၢ်ဆၢထၢၣ်ခဲလၢာ် လၢကစၢ်အစုပူၤလီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးလီၤ. ကစၢ်ကဆိၣ်ဂ့ၤက့ၤ ယွၤအပှၤမုၣ်ကိးဂၤဒဲး ဆၢကတီၢ်တက့ၢ်. ဟ့ၣ်လီၤက့ၤတၢ်ဆၢကတီၢ် လၢတဟါညါအံၤပှၤပၢၤလီၢ်ဆ့ၣ်နီၤ ပပုၢ်ဒ့မုၣ် ထူထူဖီအစုပူၤလၢလၢပှဲၤပှဲၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ခဲအံၤ ပကရူၢ်သကိးပကျဲးစၢးကြီ မီထိၣ်လၢအမ့ၢ်ဝဲဒၣ် လံာ်ယိၤဟၣ်အဆၢဒိၣ် 8 အဆၢဖိ 32 န့ၣ်လီၤ. လံာ်ယိၤဟၣ် အဆၢဒိၣ် 8 အဆၢဖိ 32, ဒီးသုကသ့ၣ်ညါတၢ်မ့ၢ်တၢ်တီ, ဒီးတၢ်မ့ၢ်တၢ်တီန့ၣ် ကမၤထူၣ်ဖျဲးသုလီၤ. တၢ်ဘျုး. ခဲအံၤလၢပဝဲကိးဂၤဒဲးအဂီၢ် ပကဂဲၤဆၢထၢၣ်ဒီးသးဝံၣ်သကိး ထါအသီ 75, ထါအသီ 75, ယ့ၣ်ၡူးဟ့ၣ်အဒိဂ့ၤ, ယ့ၣ်ၡူးဟ့ၣ်အဒိဂ့ၤ, အိၣ်ဝဲဒၣ်လွံၢ်ဆၢ, ပမ့ၢ်ထံၣ်ဒီးပကသးဝံၣ်သကိးကိးဆၢဒဲးစ့ၢ်ကီးန့ၣ်တက့ၢ်. စကြၢးမး ဒ်လဲၣ်ဒ်လဲၣ်, လံာ်စီဆှံတဲဘၣ်ယၤလၢပှဲၤ, ဘၣ်ဆၣ်မ့ၢ်ကွၢ်လၢနၤတခီ, ဖျါဝဲလီၤတံၢ်တက့ၢ်န့ၣ်လီၤ. နတၢ်သးဆူၣ် တၢ်မ့ၢ်တၢ်တီ, တၢ်အဲၣ်တၢ်ကွံအဒိၣ်အထီ, တၢ်ဝံသးစူၤ, တၢ်ဆီၣ်လီၤသး, ဝ့ၢ်စံးဒိၣ်လဲၣ်ယမၤတဘၣ်. သီသီတနၤ တၢ်ဂီၤအခါ, နထီၣ်ကစၢၢ်ဘၣ်ထုကဖၣ်, လၢပှၢ်လၢ်ကျါ နဒုးတၢ်အီၣ်, ဒီးမၤနၢၤက့ၤတၢ်လ့ပစီ. ကစၢ်ဧၢ, နဟ့ၣ်အဒိအဂ့ၤ, ဒုးလီၤဂာ်ယၤဒီးနၤတက့ၢ်. ဒီးပၢ်ကစၢ် ကအၢၣ်လီၤယၤ လၢမုၢ်ခိၣ်ဖိတဖၣ်မဲာ်ညါ. ပစံးဘျုးဘၣ်ပဒီပုၢ်ဝဲၢ်ခွါလၢဒ်န့ၢ်ပှၤတၢ်ဒီးစံးဘျုးဘၣ်ပသရၣ်လၢတီခိၣ်ရိၣ်မဲန့ၢ်ပှၤလၢတၢ်သးဝံၣ်ဖိတယုၢ်န့ၣ်လီၤ. ခဲအံၤကဖးထီၣ်လံာ်စီဆှံ ဒ်ပသရၣ်မုၣ်လၢကဟ့ၣ်တၢ်ကစီၣ်ဃုထၢပာ်ဝဲအသိးန့ၣ်လီၤ. တတီၤတီၤန့ၣ် ဖျါဝဲဒၣ်ဖဲ ယိၤဟၣ်အဆၢဒိၣ် 11 အဆၢဖိ 25, လံာ်ယိၤဟၣ်အဆၢဒိၣ် 11 အဆၢဖိ 25, ယ့ၣ်ၡူးစံးဘၣ်အီၤ, ယဲဒၣ်အံၤယမ့ၢ်တၢ်ဂဲၤဆၢထၢၣ်က့ၤဒီးတၢ်မူလီၤ. ပှၤလၢအစူၢ်က့ၤနာ်က့ၤယၤန့ၣ် မ့ၢ်သံဘၣ်ဆၣ်ဒီးကမူထီၣ်ဝဲလီၤ. ခံတီၤတတီၤန့ၣ် ဖျါဝဲဒၣ်ဖဲ လံာ်အ့းဖ့းစူးအဆၢဒိၣ် 5 အဆၢဖိ 16, လံာ်အ့းဖ့းစူးအဆၢဒိၣ် 5 အဆၢဖိ 16, ပှ့ၤက့ၤအဆၢကတီၢ်တက့ၢ်. အဂ့ၢ်ဒ်အံၤ, မုၢ်နံၤတဖၣ်န့ၣ် မ့ၢ်အၢအသီလီၤ. ခဲအံၤ ပကဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်မုၣ်လ့လ့ဝါ လၢကဟ့ၣ်ခီဟ့ၣ်နီၤပှၤလၢကစၢ်ကလုၢ်ကထါလၢလၢပှဲၤပှဲၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တၢ်အဆိကတၢၢ်န့ၣ်နီၢ် သးခုဒီးစံးဘျုးဘၣ်က့ၤကစၢ်ယွၤအဘျုးဖှိၣ်ဒိၣ်မး လၢဒိးန့ၢ်ဘၣ်ယဲဒၣ်တၢ်ဆၢကတီၢ်တၢ်ခွဲးတၢ်ယာ်လီၤ. ဒ်န့ၣ်အသိးစံးဘျုးဘၣ်စ့ၢ်ကီး ပပၢ်သးစၢ်တၢ်ဖိသရၣ် အဝဲဟ့ၣ်ခွဲးဟ့ၣ်ယာ်ယၤ, အဝဲ cell phone ဒီး ယနၢ်ဟူ အဝဲ cell phone ခါန့ၣ်ဘၣ်လၢယမိၢ်ဖီၣ် phone ဒီး အခဲအံၤမၤသးတၢ်ဆၢကတီၢ်တၢ်အိၣ်သးအဖီခိၣ်န့ၣ် phone မ့ၢ်ဟဲန့ၣ်မၤသးပပျံၤတၢ်ပဘၣ်ယိၣ်တၢ်, ဒီးဒ်လဲၣ်ဂ့ၤဒ်လဲၣ်ဂ့ၤနီၤ, လီၤဒုးယနၢ်ဟူအကလုၢ် ဒီးယဆိကမိၣ်သးလၢမ့ၢ်အ phone ကမၣ်ဘၣ်နီၤ, ဘၣ်ဆၣ်သနာ်က့န့ၣ် အဝဲအံၤမ့ၢ်ဝဲဒၣ်တၢ်ဆိၣ်ဂ့ၤလၢယဂီၢ်လီၤ. ဒိးန့ၢ်ဘၣ်ယဲဒၣ်တၢ်ဆၢကတီၢ်တၢ်ခွဲးတၢ်ယာ်, အဝဲမ့ၢ်ဝဲဒၣ်တၢ်ဆိၣ်ဂ့ၤလၢယဂီၢ်လီၤ. စံးဘျုးဘၣ်က့ၤကစၢ်ယွၤအဘျုးဖှိၣ်ဒိၣ်မး, ဒီးဒ်န့ၣ်အသိးစံးဘျုးဘၣ်စ့ၢ်ကီး ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး, ပစံးဘျုးဘၣ်စ့ၢ်ကီးပမိၢ်ခရံာ်တၢ်အိၣ်ဖှိၣ် စးထီၣ်လၢပပၢ်သရၣ်ဒိၣ်, ဒီးဒ်န့ၣ်အသိးတၢ်အိၣ်ဖှိၣ်ခိၣ်နၢ် တၢ်အိၣ်ဖှိၣ်ဖိလံၤပျဲၢ်ဘီၣ်ကိးဒံနီၢ်ဂၤဒဲး, စံးဘျုးဘၣ်သုကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ဒီးတနွံညါအံၤ ဒီးမုၢ်တနံၤညါအံၤ ဘၣ်တၢ်သ့ၣ်ညါဝဲဒၣ်လၢ ခရံာ်ဂဲၤဆၢထၢၣ်သမူထီၣ်က့ၤအမုၢ်နံၤအသိးန့ၣ် တချုးလၢပဟ့ၣ်ဂံၢ်ဟ့ၣ်ဘါလိာ်သကိးပသး, ဒီးတချုးလၢပဒုးသ့ၣ်နီၣ်လိာ်သကိးပသးလၢကစၢ်ယွၤအကလုၢ်ကထါ, ဒီးပဟံးန့ၢ်ဒံးသးအဂံၢ်အဘါဒံးဘၣ်န့ၣ်, ယအဲၣ်ဒိးဃ့တၢ်ဟ့ၣ်ကူၣ်ဘၣ်နီၤ, ယအဲၣ်ဒိးဃ့ဝဲဒၣ်တၢ်မၤစၢၤ လၢဖိသၣ်စၢ်ကမၤသကိးတၢ်ဒီးယၤတဂၤဘၣ်နီၤ, ယအဲၣ်ဒိးသံကွၢ် တၢ်သံကွၢ်ဖိတခါလၢတဟါညါအံၤကမၤသကိးတၢ်ဒီးယၤန့ၣ်လီၤ. ဒီးလံာ်ဖျၢၣ်ဖိလၢယကသံကွၢ်ခဲအံၤန့ၣ် ပပၢ်သရၣ်ဒိၣ်အဝဲထီဘိတဘိယူၢ်ဃီန့ၣ် အဝဲတဲဝဲတလီၢ်လီၢ်တလီၢ်လီၢ်ဘၣ်နီၤ လံာ်မဲာ်ဖျၢၣ်ဖိ အဃိသတးန့ၣ်နီၤ မ့ၢ်တၢ်လၢအညီလီၤ. ဒီးဒ်န့ၣ်အသိး ယအိၣ်စ့ၢ်ကီးဒီး တၢ်ဟ့ၣ်တဆံးတက့ၢ်ဖိလီၤဘၣ်နီၤ, တမ့ၢ်တၢ်လၢအဒိၣ်ဘၣ်. ဒ်မ့ၢ်ဝဲဒၣ်ခရံာ်ဂဲၤဆၢထၢၣ်သမူထီၣ်က့ၤအမုၢ်နံၤအသိးန့ၣ်နီၤ, ပသ့ၣ်ညါပဝဲကိးဒံနီၢ်ဂၤဒဲးလီၤ. ဆီဒံၣ်ဖိအိၣ်လၢပမဲာ်ညါ, ဆီဒံၣ်တခါအံၤအီၤန့ၣ် ယဲစိာ်လၢယဟံၣ်လီၤဘၣ်နီၤ, ယဖျီဂာ်ယဲစိာ်လၢယဟံၣ်လီၤနီၤ. အဝဲအံၤ အိၣ်ဒီးတၢ်ဟ့ၣ်ဆံးဖိလၢဆီဒံၣ်ဖိတခါ, ဒီးအဝဲအံၤန့ၣ် ဆီဖိပံဖိဘၣ်နီၤ, ဆီဖိပံဖိန့ၣ်ကဲထီၣ်ထီၣ်အဂီၢ်န့ၣ်နီၤ အဝဲဘၣ်ဟဲတိဖျိဝဲဒၣ် ဆီဒံၣ် အခီၣ် အကၣ်ဖိသ့ၣ်တဖၣ်ဘၣ်နီၤ, ဒီးအဝဲယကဟ့ၣ်ဝဲဒၣ်, အဃိသတးန့ၣ်ဒီးအိၣ်ဒီးတၢ်ဟ့ၣ်ဖိဘၣ်နီၤ, တဂၤလီၤဘၣ်နီၤ, လၢသးစၢ်ဖိအကျါန့ၣ်နီၤ ယကဟ့ၣ်ဝဲဒၣ်, မ့ၢ်တၢ်မၤသကိးတၢ်ဒီးယၤလီၤဘၣ်နီၤ, တမ့ၢ်လၢယသံကွၢ်ဘၣ်, မ့ၢ်ဒၣ်တၢ်မၤသကိးတၢ်ဒီးယၤလၢတဟါညါအံၤလီၤနီၤ. ဒီးပှၤလၢ တၢ်သံကွၢ်ဖိဝဲန့ၣ်ညီအဃိသတးန့ၣ်နီၤ ပှၤသံကွၢ်, ပှၤစံးဆၢကဘၣ်ကိးဂၤဒဲးလီၤ. အဃိသတးန့ၣ် ပှၤလၢအဆၢထၢၣ်လၢမဲာ်ညါကတၢၢ်ဘၣ်နီၤ, ပှၤလၢအကသံ အကစံးဆၢဝဲဒၣ်လၢမဲာ်ညါကတၢၢ်န့ၣ်နီၤ ပဃ့ကညးလၢကယူၢ်ထီၣ်အစုမ့တမ့ၢ်မ့ၢ် ကဆၢထၢၣ်ဘၣ်နီၤ. လံာ်ဖျၢၣ်ဖိအဝဲအံၤန့ၣ်နီၤ ပဝဲကိးဒံနီၢ်ဂၤဒဲး ပသ့ၣ်ညါကိးဂၤဒဲးလီၤဘၣ်နီၤ, ပသ့ၣ်ညါကိးဂၤဒဲးလီၤ. လံာ်ဖျၢၣ်ဖိအဝဲအံၤ ပပၢ်သရၣ်ဒိၣ်လဲၤထီဘိန့ၣ် အဝဲတဲဝဲဒၣ်တလီၢ်လီၢ်လီၤဘၣ်နီၤ. သုထံၣ်ဖျါအပိာ်ခွါဖိတရၢ အဝဲအံၤ လံာ်မဲာ်ဖျၢၣ်ဖိဝဲအံၤန့ၣ်နီၤ အဝဲအဲၣ်ဒိးတဲတၢ်မနုၤလဲၣ်ဘၣ်နီၤ. ထီဘိတဘိယူၢ်ဃီန့ၣ် ပနၢ်ဟူလီၤ, ယဆိကမိၣ်လၢပှၤကသ့ၣ်ညါကိးဂၤဒဲးလီၤ, ကညီလၢပှၤကိးဂၤဒဲးအဂီၢ်လီၤဘၣ်နီၤ. အဃိန့ၣ်နီၤ လၢသးစၢ်အပိာ်မုၣ်ဖိမ့ၢ်ဂ့ၤ အပိာ်ခွါဖိမ့ၢ်ဂ့ၤဘၣ်နီၤ တဂၤ ပဃ့ကညးလၢကဟဲဒီးတဲန့ၢ်ပှၤဘၣ်နီၤ လံာ်ဖျၢၣ်ဖိဝဲအံၤ ပှၤလၢမ့ၢ်တဟဲထီၣ်ဒီး ပကကိးထီၣ်လီၤ. တၢ်ဆၢကတီၢ်န့ၣ်ကယံာ်တစဲးအဃိသတး ပဘၣ်လၢပမ့ၢ်ခီလီၤပသး မ့ၢ်တၢ်ဘျုးဒိၣ်မးလီၤနီၤ. စံးဘျုးဘၣ် ပပုၢ်ဒ့ခွါဖိ တၢ်ဘျုးဒိၣ်မးလီၤ. အဝဲကမၤသကိးတၢ်လၢယၤလၢ တဟါညါအံၤလီၤဘၣ်နီၤ. လံာ်ဖျၢၣ်ဖိဝဲအံၤန့ၣ် Very important puzzle. မ့ၢ်တၢ်ဘျုးဒိၣ်မးန့ၣ်လီၤနီၤ. စံးဘျုးဘၣ် ဒီးနကတဲဘၣ်ပှၤလၢပယီၤကျိာ်တစဲးဖိဘၣ်နီၤ. မ့ၢ်တၢ်ဘျုးဒိၣ်မးန့ၣ်လီၤနီၤ. အဝဲတၢ်ဟ့ၣ်ဆံးနီၤ တၢ်ဘျုးဒိၣ်မး မ့ၢ် အဝဲအံၤန့ၣ်နီၤ လံာ်ဖျၢၣ်ဖိဝဲအံၤန့ၣ်နီၤ အဲၣ်ဒိးပာ်ဖျါဝဲဒၣ်လၢ ပမ့ၢ်ပှၤလၢအရ့ဒိၣ်ဒိၣ်မးလီၤ. ဘၣ်မနုၤယဘၣ်သူဝဲလံာ်တဖျၢၣ်ညါအံၤလဲၣ်န့ၣ် တနံၤညါအံၤမ့ၢ်ဝဲဒၣ် ခရံာ်ဂဲၤဆၢထၢၣ်သမူထီၣ်က့ၤအမုၢ်နံၤ ဒီးတချုးလၢအဝဲဂဲၤဆၢထၢၣ်ဒံးဘၣ်န့ၣ်နီၤ အဝဲကဘၣ်လဲၤခီဖျိကွၢ်ဆၢၣ်မဲာ်ဝဲဒၣ် မ့ၢ်ကယပျးသုဆီဒံၣ်ဖိဒီးဆီဖိပံဖိ ကဟဲထီၣ်အဝဲဘၣ်ဟဲတိဖျိဝဲဒၣ်ဘၣ်နီၤ. အဝဲန့ၣ်န့ၣ်နီၤ ယအဲၣ်ဒိးပာ်ဖျါထီၣ်ဝဲဒၣ် ကစၢ်ယွၤန့ၣ် လၢကစၢ်ယွၤအဂီၢ်န့ၣ် ပဝဲသ့ၣ်တဖၣ် ပမ့ၢ်ပှၤအရ့ဒိၣ်ထဲလဲၣ်လၢယွၤအဂီၢ်န့ၣ်နီၤ အဝဲအံၤလံာ်ဖျၢၣ်ဖိဝဲန့ၣ်န့ၣ် ယအဲၣ်ဒိးတဲဘၣ်နီၤ. ဒီးဒ်န့ၣ်အသိး လၢကစၢ်ယွၤအဂီၢ်န့ၣ် ပမ့ၢ်ပှၤအရ့ဒိၣ်အဃိသတးန့ၣ်နီၤ အဖိခွါအိၣ်ထဲတဂၤန့ၣ် ဟ့ၣ်လီၤပှၤ ဒီးဒ်သိးလၢပကန့ၢ်ဘၣ်တၢ်မူအထူအယိာ်တၢ်အုၣ်က့ၤခီၣ်က့ၤအဂီၢ်န့ၣ်နီၤ အဝဲဟဲလီၤ ဒီးတူၢ်တၢ် ဒ်သိးကမၤနၢၤဝဲဒၣ်တၢ်သံ ကဂဲၤဆၢထၢၣ်သမူထီၣ်က့ၤ ကမၤနၢၤဝဲဒၣ်တၢ်သံအဂီၢ်န့ၣ်နီၤ အဝဲဘၣ်ဟဲတူၢ်တၢ် ဘၣ်ဟဲတိဖျိတၢ်ဒိၣ်မးလီၤ. အဃိသတးဒီးနီၤ ပမ့ၢ်ပှၤလၢအရ့ဒိၣ်ဒိၣ်မးလၢယွၤအဂီၢ်လီၤ. လီၤလီၤဆီဆီ တဟါညါအံၤဒ်မ့ၢ်ဝဲဒၣ် သးစၢ်အသိးအဃိသတးန့ၣ်နီၤ ယအဲၣ်ဒိးတဲဝဲဒၣ်သးစၢ်ဖိသ့ၣ်တဖၣ်ဘၣ်နီၤ ပမ့ၢ်သးစၢ်သ့ၣ်တဖၣ်လၢအရ့ဒိၣ်ဝဲဒၣ်ဒိၣ်မးန့ၣ်လီၤ. တနံၤညါအံၤန့ၣ်နီၤ ဒ်မ့ၢ်ဝဲဒၣ်ခရံာ်ဂဲၤဆၢထၢၣ်သမူထီၣ်က့ၤအမုၢ်နံၤအသိးအဃိသတးဒီး တချုးလၢပလဲၤဒံးလၢတၢ်ဟ့ၣ်ဂံၢ်ဟ့ၣ်ဘါဒံးဘၣ်န့ၣ်နီၤ ယအဲၣ်ဒိး ပအဲၣ်ဒိးဒုးသ့ၣ်နီၣ်လိာ်သကိးပသးလၢခရံာ်ဂဲၤဆၢထၢၣ်သမူထီၣ်က့ၤအမုၢ်နံၤဖိတဆံးတက့ၢ်စ့ၢ်ကီးန့ၣ်လီၤ. ခရံာ်ဂဲၤဆၢထၢၣ်သမူထီၣ်က့ၤအမုၢ်နံၤနီၤ မူးတခါလၢအဘၣ်တၢ်မၤအီၤန့ၣ်နီၤ အဆိကတၢၢ်ဘၣ်တၢ်မၤလၢခရံာ်ဖိတၢ်အိၣ်ဖှိၣ်သ့ၣ်တဖၣ်လီၤ. ဒီးဘၣ်တၢ်မၤအီၤစးထီၣ် လၢပှၤတၢ်မၢဖိသ့ၣ်တဖၣ်အစိၤလံၤလံၤ, ဒီးဘၣ်တၢ်ကိးအီၤစ့ၢ်ကီးလၢကစၢ်အမုၢ်နံၤန့ၣ်လီၤ. ဒီးပကထံၣ်ဘၣ်လၢဖဲခးနး 325 နံၣ်န့ၣ်နီၤ အဝဲသ့ၣ်တဖၣ်အၢၣ်လီၤသကိးဝဲဒၣ်လၢ ခရံာ်ဂဲၤဆၢထၢၣ်သမူထီၣ်က့ၤအမုၢ်နံၤန့ၣ်နီၤ ကြၢးတၢ်မၤအီၤလၢမုၢ်ခီၣ်ထံးအနံၤလီၤ. မုၢ်နံၤအံၤနီၤ ဘၣ်တၢ်ဒွးအီၤ, ဒီးမုၢ်နံၤလၢမုၢ်တနံၤန့ၣ်နီၤ အသူးအသးသ့ဝဲဒၣ်ဖဲလါမၤရှးအဆၢဒိၣ် လါမၤရှးအသီ 22 သီနီၤ, ဒီးလါအ့ဖြ့ၣ် 25 သီအဘၢၣ် ဆၢန့ၣ်လီၤ. နီၢ်နီၢ်တခီန့ၣ် မုၣ်ခီၣ်ထံးအနံၤကိးနံၤဒဲးန့ၣ် မ့ၢ်တၢ်သ့ၣ်နီၣ်ထီၣ်က့ၤဝဲဒၣ် ကစၢ်ခရံာ်ဂဲၤဆၢထၢၣ်သမူထီၣ်က့ၤအနံၤန့ၣ်လီၤ. ဒီးစးထီၣ်လၢတၢ်မၢဖိသ့ၣ်တဖၣ်အစိၤလံၤလံၤဒီး မုၢ်နံၤအဝဲန့ၣ် အဝဲသ့ၣ်တဖၣ်အိၣ်ဒီးတၢ်ဘူၣ်သကိးဘါသကိးတၢ်, ဒီးအိၣ်စ့ၢ်ကီးဒီးတၢ်မၤသ့ၣ်နီၣ်ထီၣ်ဝဲဒၣ်ကစၢ်ခရံာ် ဘူၣ်သ့ၣ်နီၣ်စီဆှံန့ၣ်လီၤ. လၢစးထီၣ်ဖဲ ခနး 400 န့ၣ် ခရံာ်ဂဲၤဆၢထၢၣ်သမူထီၣ်က့ၤအမုၢ်နံၤန့ၣ်နီၣ် ဘၣ်တၢ်မၤအီၤလီၤတံၢ်လီၤဆဲးအါထီၣ် ဒီးတုၤလၢမုၢ်မဆါတနံၤစ့ၢ်ကီးန့ၣ်လီၤ. အဝဲအံၤမ့ၢ်ဝဲဒၣ်ပတၢ်ဒုးသ့ၣ်နီၣ်လိာ်သကိးပသးလၢ ခရံာ်ဂဲၤဆၢထၢၣ်သမူထီၣ်က့ၤအမုၢ်နံၤတဆံးတက့ၢ်န့ၣ်လီၤ. ပမ့ၢ်ကွၢ်ဝဲ ကစၢ်ခရံာ်အနီၢ်ကစၢ်ဒၣ်ဝဲ ဟဲလီၤတူၢ်တၢ်, ဒီးမ့ၢ်ပှၤတဂၤလၢ မၤနၢၤတၢ်, ဂဲၤဆၢထၢၣ်သမူထီၣ်က့ၤဒီးမ့ၢ်ပှၤတဂၤလၢမၤနၢၤတၢ်အသိးန့ၣ် တဟါညါအံၤန့ၣ် ပဝဲလၢမ့ၢ်သူၣ်ဘီၣ်သးစၢ်သ့ၣ်တဖၣ် ဒ်သိးလၢ ပတၢ်အိၣ်မူပူၤန့ၣ် ပကဟံးန့ၢ်သကိးတၢ်ဂံၢ်တၢ်ဘါလၢတၢ်ဂ့ၢ်လၢမ့ၢ်ဝဲဒၣ် သးစၢ်ဒီးတၢ်အိၣ်မူလၢအမၤနၢၤတၢ်, သးစၢ်ဒီးတၢ်အိၣ်မူလၢအမၤနၢၤတၢ်နီၣ်. ပမ့ၢ်ကွၢ်ဝဲဒၣ်ပှၤကူၣ်ဘၣ်ကူၣ်သ့သ့ၣ်တဖၣ် ပာ်ပနီၣ်ဝဲဒၣ်သးအနံၣ်လါလၢမ့ၢ်ဝဲဒၣ် သးစၢ်သ့ၣ်တဖၣ်န့ၣ် 16 နံၣ်တုၤလၢ 24 နံၣ်နီၣ် အဝဲထံကီၢ်တဘ့ၣ်တဘ့ၣ်အတၢ်ပာ်ပနီၣ်ဝဲဒၣ် အနံၣ်လါသ့ၣ်တဖၣ်တဒ်သိးဘၣ်. 12, 14, အဝဲန့ၣ်ဘၣ်တၢ်ပာ်လၢသးစၢ်လၢအဆံး, သးစၢ်လၢအခၢၣ်သး, သးစၢ်လၢအဒိၣ်, အဝဲအိၣ်ဝဲတပတီၢ်တပတီၢ်စ့ၢ်ကီးန့ၣ်လီၤ. ဒီးသးစၢ်န့ၣ်ဒီး လီၤဂာ်ဒီးဖီဖိသ့ၣ်တဖၣ် လၢကမၤဃံမၤလၤဝဲဒၣ် ဟီၣ်ခိၣ်, ဟီၣ်ခိၣ်ဖျၢၣ်ဘၣ်နီၣ်, ဒီးဘၣ်တၢ်ဒိလီၤစ့ၢ်ကီး ဒ်လံာ်ကြီကြၢး လၢအအိၣ်ဒီးအဂံၢ်ဘါလၢကမၤလဲၤထီၣ်လဲၤထီဝဲဒၣ် ဟီၣ်ခိၣ်, ဒီးအဝဲသ့ၣ်တဖၣ်အိၣ်ဒီးတၢ်သူၣ်ဆူၣ်သးဂဲၤ, ဒီးကဒုးကဲထီၣ်ဝဲဒၣ် သးစၢ်ကတီၢ်န့ၣ်နီၣ် မ့ၢ်တၢ်ခွဲးတၢ်ယာ်အဂ့ၤကတၢၢ်လၢ ကမၤတၢ်တမံၤမံၤဒ်သိး ကကဲထီၣ်ဝဲဒၣ်ပှၤတဂၤဂၤအဂီၢ်စ့ၢ်ကီးန့ၣ်လီၤ. ပမ့ၢ်ကွၢ်ဝဲဒၣ် လံာ်တၢမိၤၡ့အဆၢဒိၣ် 37 ဒီးဆူမဲာ်ညါဖဲန့ၣ် ပကထံၣ်ဘၣ်ဝဲဒၣ် စီၤယိၤသးအတၢ်အိၣ်မူလီၤ. စီၤယိၤသးအတၢ်အိၣ်မူလီၤ. အဝဲစးထီၣ်လၢအဆံးဒီးတုၤလၢအဒိၣ်ထီၣ်တုၤလၢ ဒိၣ်ထီၣ်တစုန့ၣ်နီၣ် ပကထံၣ်ဘၣ်ဘၣ်လဲၤခီဖျိကွၢ်ဆၢၣ်မဲာ်ဝဲဒၣ် တဆီဘၣ်တဆီ ဘၣ်တူၢ်ဘၣ်ဝဲဒၣ်တၢ်ကီတၢ်ခဲသ့ၣ်တဖၣ် ဘၣ်ဆၣ်သနာ်က့န့ၣ် ပသ့ၣ်ညါလၢအဝဲမ့ၢ်ပှၤတဂၤလၢ မၤနၢၤတၢ်လၢအတၢ်အိၣ်မူပူၤဒီးလၢခံကတၢၢ်န့ၣ်နီၣ် ပထံၣ်ဘၣ်လၢအဝဲမၤနၢၤတၢ်ဒီးကဲထီၣ်ဘၣ်ဝဲဒၣ် အဲၤကူပတူးအစီၤပၤစ့ၢ်ကီးန့ၣ်လီၤ. အဃိသတးဒီး ပဝဲလၢမ့ၢ်ဝဲဒၣ် လီၤလီၤဆီဆီသူၣ်ဘီၣ်သးစၢ်သ့ၣ်တဖၣ်နီၣ် ပကမ့ၢ်သကိးပှၤသ့ၣ်တဖၣ်လၢမၤနၢၤတၢ်လၢပတၢ်အိၣ်မူပူၤန့ၣ်နီၣ် ဟးဒီးဆၢကတီၢ်ဒီးနၣ်ရံၣ်ခဲအံၤ ပကဟံးန့ၢ်သကိးတၢ်ဂံၢ်တၢ်ဘါ ဒီးပကဒုးသ့ၣ်နီၣ်လိာ်သကိးပသးလၢတၢ်ဂ့ၢ်ဖိခံဘီန့ၣ်လီၤ. တၢ်ဂ့ၢ်အရ့ဒိၣ်အါမးလၢ သးစၢ်အတၢ်အိၣ်မူပူၤကမ့ၢ်ပှၤလၢမၤနၢၤတၢ်န့ၣ် တၢ်ဂ့ၢ်အရ့ဒိၣ်ဝဲဒၣ်အါမးအသိးန့ၣ်နီၣ် ပကဒုးသ့ၣ်နီၣ်လိာ်သကိးပသးလၢတၢ်ဂ့ၢ်ဖိခံဘီန့ၣ်လီၤ. တၢ်ဂ့ၢ်ဖိတၢတဘီန့ၣ်နီၣ် ပကမ့ၢ်ပှၤလၢမၤနၢၤတၢ်လၢပတၢ်အိၣ်မူပူၤန့ၣ်နီၣ် တၢတဘီန့ၣ် ပာ်လုၢ်ပာ်ပှ့ၤတၢ်ဆၢကတီၢ်လၢယွၤဟ့ၣ်ပှၤနီၣ်, ပာ်လုၢ်ပာ်ပှ့ၤတၢ်ဆၢကတီၢ်လၢယွၤဟ့ၣ်ပှၤနီၣ်. မုၢ်ကီၢ်ပပုၢ်ဒ့မုၣ်ပှၤပၢၤလီၢ်ဆ့ၣ်နီၤ ဖးဖျါထီၣ်ဝဲလံာ်စီဆှံအသိးနီၣ်, လံာ်အ့းဖ့းစူးအဆၢဒိၣ် 5 အဆၢဖိ 16 တုၤလၢ 17 န့ၣ် တဲဘၣ်ပှၤလၢလၢပှဲၤပှဲၤလီၤနီၣ်. ပှ့ၤက့ၤအဆၢကတီၢ်တက့ၢ်နီၣ်, အဂ့ၢ်ဒ်အံၤ, မုၢ်နံၤတဖၣ်မ့ၢ်အအၢအသီလီၤနီၣ်. တၢ်ကတိၤဖိတဘီ, တၢ်ကတိၤဒိဖိနီၣ် တဲဒၣ်နီၣ်, တၢ်ဆၢကတီၢ်ဒီးထံထီၣ်ထံလီၢ်န့ၣ်နီၣ် တခိၣ်ပှၤကညီဘၣ်နီၣ်. ပမ့ၢ်တဲလၢပယီၤကျိာ်ဆိုရင် အချိန်နဲ့ဒီရေက လူကိုမစောင့်ပါနီၣ်. အဃိသတးဒီး ဒ်န့ၣ်အသိးတၢ်သံဒီးတၢ်မူစ့ၢ်ကီးန့ၣ်နီၣ် တခိၣ်ပှၤဘၣ်နီၣ်. မုၢ်မဆါတနံၤညါအံၤနီၣ် ပဝဲလၢအမ့ၢ်ဝဲဒၣ် လီၤလီၤဆီဆီသူၣ်ဘီၣ်သးစၢ်သ့ၣ်တဖၣ် ပဘၣ်တၢ်ဂံၢ်ဂူာ်ပှၤလၢတၢ်ဆၢကတီၢ်လၢအလဲၤထီၣ်လဲၤထီ, တကးဒံးဘၣ်တၢ်ဆၢကတီၢ်လၢအအၢသီ, ဒီးဒ်န့ၣ်အသိးနီၣ် တၢ်ဆၢကတီၢ်လၢအတၤတၢ်ဒီးပဝဲသူၣ်ဘီၣ်သးစၢ်သ့ၣ်တဖၣ် လၢကျဲကိးကပၤဒဲး, ပမ့ၢ်ဘၣ်တဲလၢတၢ်ကူၣ်ဘၣ်ကူၣ်သ့တကပၤမ့ၢ်ဂ့ၤ, လၢတၢ်ဖံးတၢ်မၤမ့ၢ်ဂ့ၤ, လၢကျဲအကလုာ်ကလုာ်, ပမ့ၢ်သးစၢ်သ့ၣ်တဖၣ်လၢ ဘၣ်တၢ်ဂံၢ်ဂူာ်ပှၤလၢတၢ်ဆၢကတီၢ်အသိးအဃိသတးန့ၣ်နီၣ် အလီၢ်ဝဲဒၣ်လၢတၢ်ဆၢကတီၢ်လၢကစၢ်ယွၤဟ့ၣ်ပှၤန့ၣ်နီၣ် ပကဘၣ်ပာ်လုၢ်ပာ်ပှ့ၤအီၤစ့ၢ်ကီးန့ၣ်လီၤ. သးစၢ်လၢအဖျိးစိတဂၤန့ၣ် ပမ့ၢ်သံကွၢ်အီၤ နဖျိးစိန့ၣ် နကျဲးစၢးလၢကျဲဒ်လဲၣ်နီၣ်, လၢအဝဲအဂီၢ် ပာ်လုၢ်ပာ်ပှ့ၤတၢ် တၢ်အရ့ဒိၣ်ကဝဲဒၣ်အါမး လၢအကျါန့ၣ်န့ၣ်နီၣ် တၢ်လၢအလုၢ်ပာ်လုၢ်ပာ်ပှ့ၤဝဲန့ၣ် တၢ်ဆၢကတီၢ်န့ၣ်နီၣ် မ့ၢ်စ့ၢ်ကီးတၢ်ဆၢကတီၢ်လၢအဆှၢအီၤဆူတၢ်မၤနၢၤန့ၣ်လီၤ. ပမ့ၢ်ကွၢ်ပှၤလၢအပာ်လုၢ်ပာ်ပှ့ၤဝဲဒၣ် တၢ်ဆၢကတီၢ်တဂၤန့ၣ် အတၢ်အိၣ်မူန့ၣ်လီၤဆီဝဲဒၣ် တမ့ၢ်အိၣ်ကိးလီၤတဲာ်တ့ၢ်လၢပှၤလီၢ်ခံနီတဘျီဘၣ်ဘၣ်နီၤ. အဝဲန့ၣ်နီၤ ကကဲထီၣ်ဒိကွၢ်လိလၢပှၤဂၤအမဲာ်ညါစ့ၢ်ကီးန့ၣ်လီၤ. အဃိသတးဒီး ပဝဲသူၣ်ဘီၣ်သးစၢ်သ့ၣ်တဖၣ် အါစုအါဘျီန့ၣ်နီၤ တမ့ၢ်ထဲယတဲသုဘၣ်ယၤစ့ၢ်ကီး ပပာ်လုၢ်ပာ်ပှ့ၤဝဲဒၣ်တၢ်ဆၢကတီၢ် မ့ၢ်တၢ်လၢအဆံးစှၤဝဲဒၣ်န့ၣ်လီၤ. အဃိသတးဒီး တဟါညါအံၤ ပဒုးသ့ၣ်နီၣ်လိာ်သကိးပသး ပဝဲသူၣ်ဘီၣ်သးစၢ်လၢမုၢ်မဆါတနံၤအံၤ ပဒိၣ်ထီၣ်ဘၣ်လၢ IT တၢ်ဆၢကတီၢ်လၢအလဲၤထီၣ်လဲၤထီဝဲ ဘၣ်တၢ်ဂံၢ်ဂုာ်ပှၤလၢတၢ်ဆၢကတီၢ်အါမး, တၢ်ဆၢကတီၢ်ဝဲအံၤန့ၣ် ပဟံးန့ၢ်အီၤ IT တၢ်ဆၢကတီၢ်လဲၤထီၣ်လဲၤထီဝဲအံၤန့ၣ် ပဟံးန့ၢ်အီၤလၢ မ့ၢ်သ့န့ၣ် ကကဲဘျုးလၢပဂီၢ်လီၤ. ဘၣ်ဆၣ်သနာ်က့န့ၣ် ပဟံးန့ၢ်အီၤမ့ၢ်တသ့န့ၣ်နီၤ တၢ်ဆၢကတီၢ်ဝဲအံၤ ကကဲထီၣ်ဝဲဒၣ် တၢ်လၢအကမၤလီၤရၢၢ်လီၤစၢၤပတၢ်အိၣ်မူလီၤန့ၣ်နီၤ မ့ၢ်စ့ၢ်ကီးဝဲဒၣ် ပတၢ်ဒုးသ့ၣ်နီၣ်လိာ်သကိးပသးလၢ တဟါဒီးဆၢကတီၢ်ဒီးနၣ်ရံၣ်ခဲအံၤစ့ၢ်ကီးန့ၣ်လီၤ. တဘျီန့ၣ် သးစၢ်တဂၤန့ၣ် အဝဲကဘၣ်တၢ် interview အီၤဒီး အဝဲလဲၤဝဲဒၣ်ဒီး လၢကဒိးန့ၢ်တၢ်ဖံးတၢ်မၤအဂီၢ် အဝဲလဲၤဝဲဒၣ်လီၤ. လဲၤဝဲဒၣ်ဘီန့ၣ် ပှၤဟ့ၣ်အီၤတၢ်ဆၢကတီၢ် အမံးနံး 30 နီၤ. ဖဲန့ၣ်ဆၢကတီၢ် အဝဲသ့ၣ်တဖၣ်န့ၣ်နီၤ ဒ်သိးကမၤန့ၢ်တၢ်ဖံးတၢ်မၤအဂီၢ်နီၤ တၢ်ဆၢကတီၢ်အမံးနံး 30 န့ၣ် ဂုာ်ဟံးန့ၢ်ဝဲပာ်လုၢ်ပာ်ပှ့ၤပသ့လီၤနီၤ. ဖဲန့ၣ် အဝဲဟဲက့ၤလၢဟံၣ်ဒီး ဆိကမိၣ်လီၤက့ၤအသး တၢ်ဆၢကတီၢ်မံးနံး 30 လၢယကမၤန့ၢ်တၢ်ဖံးတၢ်မၤန့ၣ် ယပာ်လုၢ်ပာ်ပှ့ၤပသ့အီၤထဲအံၤန့ၣ်နီၤ တၢ်ဆၢကတီၢ်လၢယွၤဟ့ၣ်ယၤတနံၤ 24 နၣ်ရံၣ်န့ၣ်နီၤ ယမ့ၢ်ပာ်ဂံၢ်ပာ်ဘၣ် ယမ့ၢ်ပာ်လုၢ်ပာ်ပှ့ၤအီၤန့ၣ် ကကဲဘျုးထဲလဲၣ်နီၤ. အဃိသတးဒီး နၤယၤပဝဲကိးဒံနီၢ်ဂၤဒဲး လီၤလီၤဆီဆီ သူၣ်ဘီၣ်သးစၢ်ဖိသ့ၣ်တဖၣ်နီၤ ကစၢ်ယွၤဟ့ၣ်ပှၤတနံၤန့ၣ် 24 နၣ်ရံၣ်န့ၣ်နီၤ မ့ၢ်ပပာ်လုၢ်ပာ်ပှ့ၤအီၤထဲလဲၣ်နီၤ မ်ပကဆိကမိၣ်လီၤက့ၤသကိးပသးန့ၣ်တက့ၢ်နီၤ. ဒီးတၢ်ဂ့ၢ်ဖိခံဘီလၢအမ့ၢ်ဝဲဒၣ် အကတၢၢ်တဘီ တၢ်ဆၢကတီၢ်လၢယွၤဟ့ၣ်ပှၤန့ၣ်နီၤ ဟ့ၣ်က့ၤအီၤအဂ့ၤကတၢၢ်တက့ၢ်နီၤ. တၢ်ဆၢကတီၢ်လၢယွၤဟ့ၣ်ပှၤန့ၣ် ဟ့ၣ်က့ၤအီၤအဂ့ၤကတၢၢ်တက့ၢ်နီၤ. ယအဲၣ်ဒိးတဲယပုၢ်တဂၤလီၤ. လဲၤမၤတၢ်လၢ လိုင်သာယာ ပပၢ်သရၣ်ဒိၣ်ဒုးသ့ၣ်ညါဝဲကစီဒီလီၤ. အဝဲတုၤမ့ၢ်အထံၣ်ဒီး ပပၢ်သရၣ်ဒိၣ်လီၤန့ၣ် ယကွၢ်အတၢ်အိၣ်မူန့ၣ် မၤသးဆီတလဲအသးတစဲး. အိၣ်န့ၣ် ဟါခီလီၤန့ၣ် ပမ့ၢ်ဘါယွၤန့ၣ် ပမၢအရူၢ်လံာ်စီဆှံန့ၣ် တရူၢ်ဝဲဘၣ်. ဘၣ်ဆၣ်တုၤမ့ၢ်ပပၢ်သရၣ်ဒိၣ် မၢအီၤဆၢကတီၢ်န့ၣ် အလံာ်စီဆှံဖိန့ၣ်ဟဲထီၣ်, ဒီးဖဲပပၢ်သရၣ်ဒိၣ်သံကွၢ်အီၤန့ၣ် အလံာ်စီဆှံဖိတဖၣ်န့ၣ်ဟဲထီၣ်ဝဲဒၣ်. ဒီးယပလၢၢ်ဘၣ်က့ၤ ဖဲအဝဲန့ၣ်ပနၢ်ဟူလၢအနၢ်ဖိတီၢ်အခါန့ၣ်နီၤ ယတဲအီၤ, ကစၢ်ယွၤဟ့ၣ်နၤတၢ်ဆၢကတီၢ်တၢ်ခွဲးတၢ်ယာ်နီၤ, ဟ့ၣ်ဆၢက့ၤအီၤတနံၤန့ၣ်နီၤ, 3 မံးနံးဖိမၢ်နီၤ, ဟ့ၣ်ယၤ, ယကဘါထုကဖၣ်, နဘါထုကဖၣ်မ့ၢ်တဘၣ်န့ၣ် ဟ့ၣ်အီၤယၤမၢ်နီၤ. ဖဲန့ၣ်န့ၣ် အဝဲတဲဒၣ်, သးဘါမၢ်ဒီး သးဟ့ၣ်ယၤတချုးဘၣ်နီၤ. ဖဲန့ၣ်န့ၣ် ယသးန့ၣ်မၤသးဘၣ်ဒိတစဲးဖိ, 3 မံးနံးဖိဘၣ်မူသးနဟ့ၣ်ယၤတသ့လဲၣ်နီၤ. အဃိသတးဒီးယအဲၣ်ဒိးတဲ, ဆၢကတီၢ်တဖၣ်န့ၣ် အိၣ်ဝဲဒၣ်လၢယွၤစုပူၤလီၤ. တၢ်ဆၢကတီၢ်န့ၣ်မ့ၢ်ဝဲဒၣ်ကစၢ်ယွၤဟ့ၣ်ပှၤလီၤ. ယွၤသးအိၣ်ဝဲဒၣ်လၢ တၢ်ဆၢကတီၢ်လၢအအိၣ်ဒီးပှၤန့ၣ်နီၤ ပကဘၣ်သူအီၤလၢတၢ်ကဲဘျုးအဂီၢ်လီၤ. အဃိသတးဒီး တၢ်ဆၢကတီၢ်လၢကစၢ်ယွၤဟ့ၣ်ပှၤန့ၣ်နီၤ ပကဘၣ်သူအီၤလၢကျဲအဘၣ်လီၤ. ပနီၢ်ခိပနီၢ်သးကလၢကပှဲၤကလၢထီၣ်ပှဲၤထီၣ်အဂီၢ်န့ၣ်နီၤ ပကဘၣ်ဆိကမိၣ် ပကဘၣ်ရဲၣ်လီၤကျဲၤလီၤ ပတၢ်ဆၢကတီၢ်လၢကစၢ်ယွၤဟ့ၣ်ပှၤန့ၣ်လီၤ. လံာ် 1 ကရံၣ်သူး အဆၢဒိၣ် 6 အဆၢဖိ 19 တုၤလၢ 20 န့ၣ်တဲဒၣ်, သုနီၢ်ခိမ့ၢ်တၢ်လုၢ်ဟံၣ်ဘၣ်ဃးဒီးသးစီဆှံအိၣ်လၢသုပူၤ လၢသုန့ၢ်ဘၣ်လၢယွၤဒီး သုတမ့ၢ်ဘၣ်သုတၢ်ဘၣ်န့ၣ်နီၤ မ့ၢ်သုတသ့ၣ်ညါဘၣ်. အဂ့ၢ်ဒ်အံၤ, တၢ်ပှ့ၤက့ၤသုလၢအပှ့ၤလီၤ. မၤသးဒ်န့ၣ်ဒီး မၤလၤကပီၤယွၤလၢသုနီၢ်ခိနီၢ်ကစၢ်တက့ၢ်. ဒီးဒ်န့ၣ်အသိး လံာ် 1 ကရံၣ်သူး အဆၢဒိၣ် 10 အဆၢဖိ 31 န့ၣ်တဲဘၣ်ပှၤ မၤသးဒ်န့ၣ်ဒီး သုအီၣ်တၢ်မ့ၢ်ဂ့ၤ, သုအီတၢ်မ့ၢ်ဂ့ၤ, ကယဲၢ်တၢ်လၢသုမၤမ့ၢ်ဂ့ၤ, မၤတၢ်ခဲလၢာ်လၢယွၤလၤကပီၤအဂီၢ်တက့ၢ်. ဆၢကတီၢ်န့ၣ် ကစၢ်ယွၤဟ့ၣ်ပှၤလီၤ. ဖဲပအိၣ်မူကတီၢ်န့ၣ်နီၤ ပကဘၣ်သူအီၤလၢယွၤအလၤကပီၤအဂီၢ်လီၤ. ပနီၢ်ခိပနီၢ်သးကလၢထီၣ်ပှဲၤထီၣ်အဂီၢ်န့ၣ်နီၤ ကကဲထီၣ်တၢ်လၤကပီၤလၢယွၤအဂီၢ်န့ၣ်နီၤ ဆၢကတီၢ်လၢယွၤဟ့ၣ်ပှၤန့ၣ်နီၤ အလီၢ်ဝဲဒၣ်လၢပကဘၣ်သူအီၤလၢအလီၢ်ဒၣ်ဝဲ ဒ်သိးသုတအိၣ်လီၤတဲာ်အဂီၢ်တဂ့ၤ, ပကဘၣ်ပာ်သူၣ်ပာ်သးအီၤန့ၣ်လီၤ. ပကဘၣ်အိၣ်စ့ၢ်ကီးဒီးပဖီတၢၣ် ပတၢ်ပညိၣ်ကွၢ်စိသ့ၣ်တဖၣ် ဒီးပကဘၣ်ရဲၣ်လီၤကျဲၤလီၤပတၢ်ဆၢကတီၢ်ဖိလၢယွၤဟ့ၣ်ပှၤနီၤ, ဒ်သိးပတၢ်အိၣ်မူန့ၣ် ကလၢထီၣ်ပှဲၤထီၣ်အဂီၢ်န့ၣ်နီၤ, ဒ်ယွၤဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်အသိးန့ၣ်နီၤ, ပကဘၣ်ဟ့ၣ်ဆၢအီၤအဂ့ၤကတၢၢ်န့ၣ်လီၤ. အဃိသတးဒီးတၢ်ကတိၤလၢခံတစဲးန့ၣ်နီၤ, ယအဲၣ်ဒိးတဲဒၣ် ပဝဲသ့ၣ်တဖၣ်လီၤ, ပကမ့ၢ်သကိးသးစၢ်လၢအမၤနၢၤတၢ်လၢပတၢ်အိၣ်မူပူၤအဂီၢ်န့ၣ်နီၤ, တၢ်အကါဒိၣ်တၢ်အရ့ဒိၣ်ဝဲဒၣ်အါမးအသိးန့ၣ်နီၤ, တၢတခါလၢပဒုးသ့ၣ်နီၣ်လိာ်သကိးပသးန့ၣ်နီၤ, ပကဘၣ်မ့ၢ်ပှၤသ့ၣ်တဖၣ်လၢပာ်လုၢ်ပာ်ပှ့ၤတၢ်ဆၢကတီၢ်လၢယွၤဟ့ၣ်ပှၤ, ဒီးဒ်န့ၣ်အသိးခံခါတခါ တၢ်ဆၢကတီၢ်လၢကစၢ်ယွၤဟ့ၣ်ပှၤန့ၣ် ပကဘၣ်ဟ့ၣ်ဆၢက့ၤအီၤအဂ့ၤကတၢၢ်န့ၣ်လီၤ. အဃိသတးဒီး စိၤဆၢကတီၢ်ခဲအံၤ မ့ၢ်ဆၢကတီၢ်တခါလၢအတၤတၢ်ဒီးပှၤဒိၣ်မး, လီၤလီၤဆီဆီအတၤတၢ်ဒီးပဝဲသူၣ်ဘီၣ်သးစၢ်သ့ၣ်တဖၣ်ဒိၣ်မးန့ၣ်လီၤ. အဃိသတးဒီး တၢ်ဆၢကတီၢ်ဖိလၢယွၤဟ့ၣ်ပှၤန့ၣ် ပကဟ့ၣ်ဆၢက့ၤအီၤဒ်လဲၣ်. ဒ်န့ၣ်အသိး တၢ်ဆၢကတီၢ်လၢဟဲတုၤအိၣ်ပှၤခဲအံၤန့ၣ် ပဝဲသူၣ်ဘီၣ်သးစၢ်သ့ၣ်တဖၣ်န့ၣ် ပကမၤဒ်လဲၣ်. အဝဲမ့ၢ်တၢ်သံကွၢ်ဖးဒိၣ်လၢပဝဲသူၣ်ဘီၣ်သးစၢ်သ့ၣ်တဖၣ်အဂီၢ်န့ၣ်လီၤ. အဃိသတးဒီး လၢတၢ်ဆၢကတီၢ်ဖိလၢကစၢ်ယွၤဟ့ၣ်ပှၤအံၤန့ၣ် ပကမ့ၢ်သကိးသးစၢ်သ့ၣ်တဖၣ်လၢမၤနၢၤတၢ်လၢပတၢ်အိၣ်မူပူၤ, ဒ်လံာ်အ့းဖ့းစူးအဆၢဒိၣ် 6 အဆၢဖိ 10, လံာ်အ့းဖ့းစူးအဆၢဒိၣ် 5 အဆၢဖိ 16, 17 တဲဘၣ်ပှၤ, ပှ့ၤက့ၤအဆၢကတီၢ်တက့ၢ်. မုၢ်နံၤမုၢ်သီသ့ၣ်တဖၣ်န့ၣ် မ့ၢ်အအၢသီလီၤ. အဃိသတးဒီး ပဝဲသူၣ်ဘီၣ်သးစၢ်သ့ၣ်တဖၣ် ပကပာ်လုၢ်ပာ်ပှ့ၤသကိး တၢ်ဆၢကတီၢ်လၢယွၤဟ့ၣ်ပှၤ, ဒီးပကမ့ၢ်သကိးပှၤသ့ၣ်တဖၣ်လၢမၤနၢၤတၢ်လၢပတၢ်အိၣ်မူပူၤ လီၤလီၤလီၤဆီဆီ န့ဆၢၣ်အတၢ်တၤသ့ၣ်တဖၣ်လီၤ. အဃိသတးန့ၣ် ပကသူတၢ်ဆၢကတီၢ်လၢကျဲအလိၤအဘၣ်တက့ၢ်. ပမ့ၢ်အိၣ်ဒီးတၢ်ကၢၣ်တၢ်ကျူ ပတၢ်ပာ်ဒိၣ်ယွၤမ့ၢ်စှၤ, ပတၢ်ဒိကနၣ်ယွၤကလုၢ်မ့ၢ်စှၤ, ပတၢ်ဒိကနၣ်မိၢ်ပၢ်ခိၣ်နၢ်မ့ၢ်စှၤ, ပတၢ်ထုကဖၣ်ဖးယွၤကလုၢ်ကထါမ့ၢ်စှၤန့ၣ် တၢ်ဆၢကတီၢ်လၢခါဆူညါမ့ၢ်တၢ်ဆၢကတီၢ်လၢလီၤပျံၤလီၤဖုးလီၤဘၣ်ယိၣ်ဒိၣ်မးန့ၣ်လီၤ. အဃိသတးဒီး အဲၣ်ဒိးဟ့ၣ်ဝဲဒၣ် ကျဲနွံဘိ, ပကဟ့ၣ်ဂံၢ်ဘါလိာ်သးလၢကျဲနွံဘိ, အဲၣ်ဒိးမၤကတၢၢ်က့ၤကျဲနွံဘိလၢပတၢ်အိၣ်မူပူၤလၢပကမၤနၢၤတၢ်အဂီၢ်န့ၣ်လီၤ. ကျဲနွံဘိ, ကျဲတၢတဘိန့ၣ် ပာ်ဒိၣ်ယွၤ, ပာ်ဒိၣ်ကစၢ်ယွၤတက့ၢ်. ခံဘိတဘိန့ၣ် အိၣ်မူတီတီလိၤလိၤတက့ၢ်. ဒီးသၢဘိတဘိန့ၣ် တၢ်လၢနကမၤန့ၣ် မၤအီၤအဂ့ၤကတၢၢ်တက့ၢ်. ဒီးလွံၢ်ဘိတဘိန့ၣ် အိၣ်ဒီးတၢ်မုၢ်လၢ်ကွၢ်စိလၢအဂ့ၤတက့ၢ်. ဒီးဒ်န့ၣ်အသိးယဲၢ်ဘိတဘိန့ၣ် မၤလိန့ၢ်တၢ်လၢနတၢ်လဲၤခီဖျိအပူၤတက့ၢ်. ဃုဘိတဘိန့ၣ် အိၣ်ဒီးသးသဟီၣ်လၢအဂ့ၤတက့ၢ်. ဒီးကျဲနွံဘိတဘိန့ၣ် ပာ်လုၢ်ပာ်ပှ့ၤတၢ်ဆၢကတီၢ်တက့ၢ်. အဃိသတးဒီး လံာ် 1 ပ့းတရူးအဆၢဒိၣ် 5 အဆၢဖိ 8 တဲဒၣ်, ကီၢ်သုသးတက့ၢ်, ဆိးသီတက့ၢ်. အဂ့ၢ်ဒ်အံၤ, ဒ်ခ့ယုၢ်ကညီရူၢ်ရူၢ်အသိးန့ၣ် သုဒုၣ်သုဒါမုၣ်ကီၤလံၢ် ဟးဝ့ၤဝီၤဃုပှၤလၢကယူၢ်လီၤဝဲလီၤ. အိၣ်ဂၢၢ်ဆိးကျၢၤလၢတၢ်နာ်အပူၤဒီးတြီအီၤတက့ၢ်. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲးတက့ၢ်. တၢ်ဘျုး. တၢ်ဘျုးဒိၣ်လီၤမးန့ၣ်လီၤ. ပစံးဘျုးဘၣ်သရၣ်မုၣ်ဒိၣ်လီၤမးလၢဟ့ၣ်ခီဟ့ၣ်နီၤပှၤလၢကစၢ်ကလုၢ်ကထါလၢလၢပှဲၤပှဲၤန့ၣ်လီၤ. ခဲအံၤ ပကနၢ်ဟူဘၣ်တၢ်သးဝံၣ်လၢသူၣ်ဘီၣ်သးစၢ်သ့ၣ်တဖၣ်အခါ အိၣ်ဃုာ်ဒီးတၢ်ဆၢဖိန့ၣ်လီၤ. အဆိပှၤကလုၢ်ထီၣ်န့ၢ်ပှၤဒိၣ်မးမုၢ်န့ၣ် မ့ၢ်ဝဲဒၣ်ပဒီပုၢ်ဝဲၢ်မုၣ်နီၢ်ရိစ့န့ၣ်လီၤ. ပၢ်သးဘိယွၤဧၢ, ပစံးဘျုးဘၣ်နၤဒိၣ်မးလၢပတၢ်အိၣ်မူအပူၤ နအဲၣ်ပှၤ နဆိၣ်ဂ့ၤပှၤ နဆှၢခီဖျိပှၤဃုနံၤဃုသီတုၤလီၤလၢ မုၢ်မဆါဒီးကတီၢ်နၣ်ရံၣ်ညါအံၤအဃိ ပစံးဘျုးဘၣ်နၤဒိၣ်မးန့ၣ်လီၤ. လၢပတၢ်ဘူၣ်ထီၣ်ဘါထီၣ်နၤတဘျီအံၤ ပတဟဲကလီဘၣ် ပဟဲဆိၣ်စ့ၢ်ကီးဒၣ်တၢ်မၤဘူၣ်ဖိတဆံတက့ၢ်န့ၣ်လီၤ. တၢ်မၤဘူၣ်ဖိတဆံတက့ၢ်န့ၣ်လီၤ. ကစၢ်ကဆိၣ်ဂ့ၤဘၣ်စ့ၢ်ကီးဒ် ပှၤလၢဟ့ၣ်တၢ်ကိးခီဒဲး ကဘၣ်ဘျုးဘၣ်ဖှိၣ် ဆိၣ်ဂ့ၤဘၣ်စ့ၢ်ကီးဒ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်တၢ်မၤဘူၣ်ဖိအံၤ ကစၢ်ကသူလီၤဘၣ်လၢခရံာ်ဘီမုၢ်တၢ်ဒိၣ်ထီၣ်လဲၤထီၣ်အဂီၢ်န့ၣ်တက့ၢ်. လၢခရံာ်မံၤအံၤ ပဃ့နၤဒီးပျုၢ်ထီၣ်က့ၤတၢ်မၤဘူၣ်လၢနအိၣ်လီၤ. ပၢ်ယွၤလၢမူခိၣ်ဧၢ. တၢ်ဘျုးဒိၣ်ဒိၣ်မးန့ၣ်လီၤ. စံးဘျုးဘၣ်သူၣ်ဘီၣ်သးစၢ်ကိးဒံနီၢ်ဂၤဒဲးလၢဟ့ၣ်ထီၣ်ကလုၢ်ဖိလၢအမုာ်, ဒီးစံးဘျုးဘၣ်စ့ၢ်ကီးပှၤလၢဒ့တၢ်ကိးဒံနီၢ်ဂၤဒဲးန့ၣ်လီၤ. ခဲအံၤပကနၢ်ဟူဘၣ်တၢ်ဘိးဘၣ်သ့ၣ်ညါမ့ၢ်ဝံၤဒီး ပကဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်ဒိၣ်အစုပူၤလၢလၢပှဲၤပှဲၤန့ၣ်လီၤ. တဟါညါပစံးဘျုးကစၢ်ယွၤဒိၣ်မး, ဒီးပစံးဘျုးဘၣ်စ့ၢ်ကီး ပပုၢ်ဒ့မုၣ် သရၣ်မုၣ်လ့လ့ဝါ, အဝဲဒၣ်လၢ ကၠိပျၢ်အကတီၢ်ဒီး ဟဲက့ၤအိၣ်သကိးပှၤ, ဒီးလၢတၢ်ဟ့ၣ်ခီဟ့ၣ်နီၤ တၢ်အိၣ်သကိး သူၣ်ဘီၣ်သးစၢ်သ့ၣ်တဖၣ်လၢကစၢ်အကလုၢ်ကထါအဃိဒီး ပသးခုဒိၣ်မး လၢပပုၢ်သ့ၣ်တဖၣ် လၢအိၣ်ဒီးတၢ်ဟ့ၣ်လီၤသး လၢတၢ်သးခုကစီၣ်တၢ်ဖံးတၢ်မၤ ဒီးဒိးသူလီၤအသးလၢဘီမုၢ်တၢ်သးခုကစီၣ်အဂီၢ် လၢတဟါညါအံၤ ဟဲဒီးဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါအဃိဒီး ပစံးဘျုးဘၣ်ပုၢ်ဒ့မုၣ်သရၣ်မုၣ်ဒိၣ်မးန့ၣ်လီၤ. ဒီးတဟါညါအံၤစံးဘျုးဘၣ် ယွၤအပှၤဂီၢ်မုၢ်ကိးဂၤဒဲးလီၤ. ပထံၣ်ဘၣ်မိၢ်ပပၢ်, ပထံၣ်ဘၣ်ပဒီပုၢ်ဝဲၢ်သ့ၣ်တဖၣ်, ထံၣ်ဘၣ်စ့ၢ်ကီး ဖံဖုသ့ၣ်တဖၣ်, အဃိဒီးပဝဲသူၣ်ဘီၣ်သးစၢ်သ့ၣ်တဖၣ် ပသးခုဒိၣ်မးလၢပအိၣ်ဒီး မိၢ်ပၢ်ဖံဖု လၢဟဲဒီးဟ့ၣ်ဂံၢ်ဟ့ၣ်ဘါ ပဝဲသူၣ်ဘီၣ်သးစၢ်သ့ၣ်တဖၣ်, ဒီးပစံးဘျုးဘၣ်သူၣ်ဘီၣ်သးစၢ်ကိးဂၤဒဲး လၢတဟါညါအံၤဟဲဒီး ဘူၣ်ထီၣ်ဘါထီၣ်ကစၢ်ယွၤ လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤ လၢသူၣ်လၢသး ဒီးလၢတၢ်မ့ၢ်တၢ်တီနီၢ်နီၢ်အပူၤအဃိလီၤ. တၢ်ဘိးဘၣ်သ့ၣ်ညါအီၤန့ၣ် လၢ တဟါညါအံၤ လၢတၢ်မၤလိ ကစၢ်အကလုၢ်ကထါလီၤဆီဒၣ်တၢ်လၢပၢ်သ့ၣ်တဖၣ်အဂီၢ်န့ၣ် ကမ့ၢ်ဝဲဒၣ်လၢပတံ ရွှေဘိုစိန်အဟံၣ်နီၤ, တံ Angela ပၢ်ဟံၣ် ယနာ်သပှၢ်ကတၢၢ်လၢသုကသ့ၣ်ညါလီၤမ့ၢ်နီၤ, ပၢ်သ့ၣ်တဖၣ်ကသ့ၣ်ညါလီၤ. လၢအတံ Angela ပၢ်ဟံၣ် ပကလဲၤသကိးဃူဃူဖိးဖိး လၢတၢ်မၤလိကစၢ်အကလုၢ်ကထါ ဒီးဆီဒၣ်တၢ်ပၢ်ကိးဂၤဒဲး လၢတၢ်မၤလိကစၢ်အကလုၢ်ကထါအဂီၢ်စ့ၢ်ကီးန့ၣ်တက့ၢ်. ဒီးတဟါညါအံၤပှၤလၢကဟ့ၣ်ခီဟ့ၣ်နီၤ ဒီးအိၣ်သကိးပှၤလၢကစၢ်အကလုၢ်ကထါ တၢ်ဟ့ၣ်ဂံၢ်ဟ့ၣ်ဘါပၢ်သ့ၣ်တဖၣ်န့ၣ် ကမ့ၢ်ဝဲဒၣ် ပတံသရၣ်သးဒံန့ၣ်လီၤ. ဒီးပိာ်ထွဲထီၣ်အခံတၢ်ဘိးဘၣ်သ့ၣ်ညါလၢသူၣ်ဘီၣ်သးစၢ်သ့ၣ်တဖၣ်အဂီၢ်ဒုးအိၣ်ဒၣ် မုၢ်ခံနံၤ ဟါခီ 6 နၣ်ရံၣ် ပအိၣ်ဒီးတၢ်မၤလိကစၢ်အကလုၢ်ကထါ ဒ်န့ၣ်အသိးမုၢ်ယဲၢ်နံၤဟါခီ, မုၢ်ဃုနံၤဟါခီ, 6 နၣ်ရံၣ်စ့ၢ်ကီး ပအိၣ်ဒီးတၢ်သုးကျဲၤကၠီတၢ်သူၣ်ဝံၣ်သးဆၢသ့ၣ်တဖၣ်လီၤ. ပကဟဲသကိး ဒီးပကမၤသကိးအဂ့ၤကတၢၢ် မ့ၢ်ဂ့ၢ်ဒ်လဲၣ်. တနံၤအံၤကစၢ်ယွၤလိၣ်ဘၣ်ဝဲဒၣ် ပဝဲသူၣ်ဘီၣ်သးစၢ်သ့ၣ်တဖၣ် လၢပကဟ့ၣ်လီၤအသး ပကဟ့ၣ်လီၤပသး လၢဘီမုၢ်တၢ်သးခုကစီၣ်အဂီၢ်စ့ၢ်ကီးန့ၣ်လီၤ. အဃိဒီး ကွဲမုာ်ဘၣ်သူၣ်ဘီၣ်သးစၢ် လၢအဟဲတ့ၢ်လံသ့ၣ်တဖၣ်မ့ၢ်ဂ့ၤ ဟဲတတုၤလံသ့ၣ်တဖၣ်ကိးဂၤဒဲး ပကထဲးထဲးဘါ ပာ်ဖှိၣ်ဒီးမၤသကိးတၢ် လၢတၢ်သုးကျဲၤကၠီတၢ်သူၣ်ဝံၣ်သးဆၢမ့ၢ်ဂ့ၤ, လၢခရံာ်တၢ်အိၣ်ဖှိၣ် တၢ်ဖံးတၢ်မၤအပူၤမ့ၢ်ဂ့ၤ, ဖဲအလီၢ်အိၣ် ပကမၤသကိးအဂ့ၤကတၢၢ်ဃူဃူဖိးဖိး, အမ့ၢ်တၢ်ဘိးဘၣ်သ့ၣ်ညါ ဒီးမ့ၢ်တၢ်ဒုးသ့ၣ်နီၣ်ထီၣ်က့ၤ သူၣ်ဘီၣ်သးစၢ်ကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ဒီးအခဲအံၤပကဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်ဒိၣ်အစုပူၤအခါန့ၣ်, ပဝဲသးစၢ်ကိးဂၤဒဲး ပကကွၢ်လၢပကပိာ်ကပၤပှၤသးစၢ်, မ့မ့ၢ်သးစၢ်အဃိန့ၣ် ပကပျဲထီၣ်လၢတၢ်ဖီခိၣ်ကိးဂၤဒဲး, ပကဟဲသးဝံၣ် ပသးစၢ် မီထိၣ်တၢ်သးဝံၣ်လၢအမ့ၢ်ဝဲဒၣ်ဒိၣ်ထီၣ်လၢနီၢ်ခိနီၢ်သး, မ့ၢ်ဝံၤဒီး ပကလဲၤဆူတၢ်ရဲၣ်တၢ်ကျဲၤလၢအမ့ၢ်ဝဲဒၣ် ဟဲစိာ် ဟဲဒီးဟံးန့ၢ်ကစၢ်အကလုၢ်ကထါ, က့ၤစိာ်တၢ်ဆိၣ်ဂ့ၤဆိၣ်ဝါ, မ့ၢ်ဝံၤန့ၣ်ဒီး ပပုၢ်ဒ့မုၣ် သရၣ်မုၣ်ဖီကပိာ်ဝါ အဝဲဒၣ်ကဘါထုကဖၣ်ဆၢဂ့ၤဆၢဝါက့ၤသူၣ်ဘီၣ်သးစၢ်သ့ၣ်တဖၣ်, ဒီးပသရၣ်ဒိၣ်ကဆိၣ်ဂ့ၤပျၢ်က့ၤတၢ်န့ၣ်လီၤ. သးစၢ်သ့ၣ်တဖၣ်ပကဟဲထီၣ်, ပကသးဝံၣ်သကိးမီထိၣ်တၢ်သးဝံၣ်လၢ သူၣ်လၢသးအါယၤပါယၤ ပကဟဲထီၣ်သကိးကိးဂၤဒဲးသးစၢ်, သုမ့ၢ်ထံၣ်ဘၣ်သးစၢ်လၢအဆ့ၣ်နီၤလၢသုကပိာ်ကပၤန့ၣ် ဝံသးစူၤ ဆှၢထီၣ်အီၤ, ဟဲမ့ၢ်တဘူၣ်န့ၣ် ဟဲဆှၢထီၣ်အီၤ, ဟဲဆှၢထီၣ်အီၤ. ဟါလၢအဂ့ၤကိးဂၤဒဲးလီၤ သးစၢ်သ့ၣ်ဧၢ, ယတဲဒ်အဃိသတး သးပှၢ်လၢပာ်ကစီဒီး တၢ်လၢပှၤသးပှၢ်သးစၢ်န့ၣ် ဘၣ်ဃးဒၣ်ဒီးနသးလီၤ. တၢ်လၢ ကီၢ် Japan န့ၣ် တဲဝဲမ့ၢ်ပှဲၤဒီးအနံၣ် 60 မး ပှၤစးဒဲး စဝဲပက့ၤပိာ်ဒံးဒၣ်ဖိသၣ်လီၤ. ပတမ့ၢ်နီၢ်စၢ်ဒံးဘၣ်သးစၢ်ဒံး ဒီးထါညါသးစၢ်လၢတၢ်ဖီခိၣ်လၢဒ်ယတဒုးက့ၤလီၤခီလီၤ ယကဒုးက့ၤစီၤဆူၣ်ခဲလၢာ်လီၤ. မ်အဝဲသ့ၣ်ကဘၣ်စံးဆၢကီးတၢ်မ့ၢ်ဝံၤမး, အဃိန့ၣ် က့ၤပကွဲမုာ်စ့ၢ်ကီး ပပုၢ်ဒ့မုၣ်သရၣ်မုၣ်အ့စၣ်ဒံ လၢ ပအိၣ်ဒီးဆူၣ်သ့ၣ်တဖၣ်, ဆူၣ်ယဲၢ်လိာ်ဒ်တမ့ၢ်ဘၣ် မ့ၢ်ဒၣ် တၢ်ဟ့ၣ်က့ၤဝဲဒၣ် ပဒီပုၢ်ဝဲၢ်သ့ၣ်တဖၣ်ဒ်ပတဲအသီ 40 ပှၤလၢ အအိၣ်ဒီးတၢ်ဒီစဲး, တၢ်ဒီစဲးတၢ်သံကွၢ်က့ၤသ့ၣ်တဖၣ်န့ၣ်လီၤ. အဃိန့ၣ် တနံၤညါအံၤ ပကကွၢ်စၢ်ပသးစၢ်လၢတၢ်ဖီခိၣ်လၢကက့ၤလီၤဘၣ်ပှဲၤဂၤလဲၣ်. တနံၤညါအံၤ ပကမၤအသီတမ့ၢ် ပတဒုးဟဲထီၣ်ဘၣ် ပကဒုးက့ၤလီၤဟီ, ပှၤလၢအအိၣ်တ့ၢ်, ပှၤလၢအအိၣ်တ့ၢ်န့ၣ် တဟါညါယကွၢ်သးစၢ်အိၣ်လီၤတ့ၢ်ဒီးထဲ 17 နံၣ်အဖျါလီၤ. 17 နံၣ်အဖီခိၣ်လၢအမ့ၢ်သးစၢ်တကျါတအိၣ်လၢၤ, အဃိသတးန့ၣ် ယကွၢ်သးစၢ်ပျါအသီတမံၤဒီးအံၤ, အဃိန့ၣ်ဘၣ်မၤဒီးအသီတမံၤ, ကဲ, ပအးလီၤလၢပုၢ်ဒ့မုၣ်အ့စၣ်, နတၢ်အလိၣ်တဂီၤန့ၣ် ယကဟံးန့ၢ်မူဒါ, လၢအအိၣ်တ့ၢ်တဂီၤ ယကဟံးန့ၢ်မူဒါ, လၢနပှၤတပာ် လၢလ့တၢ်တၢ်ဘူၣ်တၢ်ဘါ ပှၤလၢအဆှၢထီၣ်ဝဲဒၣ် တၢ်ကစီၣ်အခိၣ်တီသ့ၣ်တဖၣ် လံာ်စီဆှံအဆၢသ့ၣ်တဖၣ်န့ၣ် ခဲလၢာ်အိၣ်ဝဲဒၣ်အဂၤ 20, အဂၤ 20, ဒီး marks ဒုးပတပာ်ဖျါဘၣ်, ပဟ့ၣ်ဝဲဒၣ်လၢ A+, A, B+, B ဒီး C, ပှၤလၢအမၤဝဲဒၣ်ထီၣ်ဘးတုၤလၢ 40, 38, 38 တဝာ်, 39 တဝာ်, 40 ယဲန့ၣ် ပဟ့ၣ်အီၤလၢ A+, တမ့ၢ်လၢအတၢ်တဘၣ်ဘၣ်, အတၢ်ဘၣ်, ဘၣ်ဆၣ်ဒ်သိး ဟါတနီၤန့ၣ် တၢ်ကစီၣ်အခိၣ်တီန့ၣ် သရၣ်မုၣ်ဆှၢတပာ်ဖျါဘၣ်. တဲဒၣ်လၢပကဟ့ၣ်တၢ်ကစီၣ်န့ၣ် ဘၣ်ဃးဒီးတၢ်ဂ့ၢ်မနုၤလီၤ စရီဒ်န့ၣ်ဖိ ပကွၢ်လၢဒ်န့ၣ်ဖိ, ဒီးပှၤတနီၤန့ၣ် တမၤဝဲအဘီ 40 လၢာ်ဘၣ်, တနီၤန့ၣ်မၤဝဲဒၣ် 35 ဘီဧါ, 22 ဘီဧါ, 27 ဘီဧါ, လၢအကျါန့ၣ် တနီၤန့ၣ် ပာ်ဖျါဒၣ်လံာ်စီဆှံအဆၢဖိဧါ, အခိၣ်တီတပာ်ဧါ, ဒ်န့ၣ်ဖိအိၣ်ဘၣ်နီၤ. ဒီးတၢ်ဂၤဒုးပတတဲလၢၤဘၣ်, ပကဟ့ၣ်လီၤတၢ်ဟ့ၣ်သ့ၣ်တဖၣ်တဘျီဃီန့ၣ်လီၤ. ပကဟ့ၣ်ဆိဝဲဒၣ် A+, ပှၤလၢအမၤန့ၢ် A+ သ့ၣ်တဖၣ်န့ၣ် အိၣ်ဝဲဒၣ်ဃိးဂၤန့ၣ်လီၤ. အဆိကတၢၢ်တဂၤန့ၣ် ပနီၢ်ဝါၡတံအမိၢ် ဟဲ, ပထံၣ်အီၤထီဘိလီၤနီၤ, တၢ်တဟါအံၤမ့ၢ်တဟဲပၢၢ်ထီၣ်အီၤဧါ, ဝါၡတံဟဲဧါ, တဟဲဘၣ်နီၤ. ဘၣ်ပကပာ်ဃာ်ပာ်စၢၤ, လၢခံတဂၤန့ၣ် မ့ၢ်ဝဲဒၣ် န့ၢ်ဂ့ၤဖီ, သရၣ်မုၣ်န့ၢ်ဂ့ၤဖီ, ပဃ့ကညးဘၣ်လၢပသရၣ်ဒိၣ်အနီၢ်ကစၢ်ဒၣ်ဝဲ ကဟဲဟ့ၣ်န့ၢ်ပှၤတၢ်ဟ့ၣ်ဖိသ့ၣ်တဖၣ်နီၤ. ကဲ, ကဲမၤမၤ A+ တၢ်စံး A+, ပှၤလၢအမၤန့ၢ် A+ တဖၣ်န့ၣ် ပနီၢ်ဝါၡတံအမိၢ်, န့ၢ်ဂ့ၤဖီ, thank you မူ, နီၢ်ဟဲဆၢ, ဆဲးကပြုၢ်ဝါ, ဒီးမၤပစီ, ပနီၢ်ပစီဖီ, ဒီးညါတဘိ, သရၣ်မုၣ်တဘိရၤစီ, ဒီးသရၣ်မုၣ်လီရၤထူ, ယကွၢ်ဒ်သိး ပှၤလၢပကိးထီၣ်အမံၤဆၢတဟဲခဲလၢာ်ဘၣ်နီၤ, လၢအအိၣ်ဆၢန့ၣ် ဝံသးစူၤဟဲထီၣ်ဘၣ်လၢတၢ်မဲာ်ညါ အိၣ်ဒၣ်လၢယွ့စ့ၣ်အဖှဲးသၢဂၤနီၤ. အဝဲသ့ၣ်မၤန့ၢ် A+ အဃိသတးန့ၣ် စိတ်ဝင်စား, မ့ၢ်တမၤန့ၢ် A+ န့ၣ် ယစိတ်ဝင်စားလီၤ. ကဲ, ဘိသ့ၣ် သုအိၣ်လၢမၤမဲာ်ညါကစီဒီန့ၣ်, ဒ်သိးသုကမၤန့ၢ်ဝဲဒၣ်တၢ်သံကွၢ်အဘီ 40 လၢာ်အဂီၢ်န့ၣ် မ့ၢ်သုမၤကီဒ်လဲၣ်န့ၣ် ယအဲၣ်ဒိးသ့ၣ်ညါတစဲး. မၤန့ၢ်ဒ်လဲၣ်န့ၣ် ပဟဲဘၣ်တၢ်ဟါခီဟါခီဆိၣ်အံၤ သရၣ်န့ၣ်တဲလီၤဃာ်ပှၤတဘျီဃီလံ, တဲဝဲအသီ 40 မ့ၢ်ဝံၤန့ၣ် တၢ်ကက့ၤသံကွၢ်က့ၤပှၤ, ဒီးအသီ 40 တဝံၤဒံးခါဒံး ယတက့ၤကွၢ်ဒံးဘၣ်နာ်က့ ဝံၤဘီ သရၣ်ဒိၣ်စ့ၢ်ကီး ကိးမံၤဟါကိးမံၤဟါဟ့ၣ်ပလီၢ်ပှၤလီၤဘီ, ဘူးဒီးအဆၢကတီၢ်ဘီ ယက့ၤကွၢ်ဒီး ယတိၢ်နံၤဂၤအသီ 40 လၢာ်, ယက့ၤကွၢ် တၢ်ဂ့ၢ်သ့ၣ်တဖၣ် မ့ၢ် လၢဖီခိၣ်န့ၣ် ယတဟဲဘၣ်ယွၤအသီ ယတဟဲဘၣ်ယွၤအသီဘီ, မ်လၢသရၣ်ဟ့ၣ်လီၤဝဲဒၣ် A4 စာရွက်ဘီန့ၣ် ယတက့ၤကွၢ်ဘၣ်, ယကစၢ်ယကွဲးလီၤလၢယတိၢ်နံၤလီၤ. မ့ၢ် ယန့ၣ်ယဟဲဘၣ်တပိာ်မးအဃိသတး ယက့ၤကွၢ်က့ၤလၢပှၤတီၢ်ရၤဃာ် တနီၤ ဘၣ်ဆၣ်တနီၤလၢယဟဲဘၣ်ယွၤဒ်ယကွဲးဃာ်မး ယကွဲးဃာ်တနီၤဒီး က့ၤကွၢ်လၢ live တနီၤ. ပတဲပတၢ်ဟ့ၣ်န့ၣ် ဖးဒိၣ်ဖးဒိၣ်ဒီး ဖးဒိၣ်စၢဃဲလီၤ. ကဲ, ပစံးဘျုးက့ၤဝဲသ့ၣ်တဖၣ်လီၤ. ကဲ, သၢဂၤဒ်က့ၤလီၤသ့လံနီၤ, ပဟ့ၣ်မ့ၢ်မးက့ၤလီၤ, အိၣ်က့ၤတဘျုးဂၤဒံးဒီး, ကဲ, ဒဲစံ ဒဲစံ ဒဲ ဖိဒိၣ်မုၣ်န့ၣ်ဂ့ၤဘီ thank you တၢ်ဘျုး, ကဲ နၢ်ကွၢ်လီၤကအိၣ်ဒံး လၢလၢခံတခါန့ၣ် ပှၤလၢအမၤန့ၢ်အ့ၣ် ပေါ့နော်, ရှဲရှဲပပလၢအဂၤ 20 ကျါန့ၣ် ပှၤပိာ်ခွါပာ်ဝဲဒၣ်ခံဂၤန့ၣ်လီၤ. အဃိသတးန့ၣ် အဝဲသ့ၣ်အီၤန့ၣ် မၤန့ၢ်အ့ၣ်, အဝဲသ့ၣ် ခိၣ်တီတနီၤန့ၣ် ဟဲထီၣ်ဝဲဒၣ်လၢ တၢ်ဂ့ၢ်အဘီဖိလၢအပာ်လၢတၢ်ကစီၣ်အကျါ ပေါ့နော်, တနီၤန့ၣ် အခိၣ်တီအိၣ်ဆိဒီး ဘၣ်ဆၣ်အဝဲသ့ၣ်တကွဲးအခိၣ်တီဘၣ်, ဘၣ်ဆၣ်အဝဲသ့ၣ်မၤဂ့ၤကတၢၢ်လီၤ. ပှၤလၢအမၤန့ၢ်အ့ၣ်န့ၣ် မ့ၢ်ဝဲဒၣ်ပၢၤကိးအဲၣ်ဆၣ်, ဒီးလၢခံတဂၤန့ၣ် ပၢၤသရၣ်ပူၤဒါမူ ဟဲထီၣ်လၢတၢ်ဖီခိၣ်နီၤ. ဒီးလၢခံတဂၤန့ၣ် ပှၤလၢအမၤန့ၢ်အ့ၣ်န့ၣ် မ့ၢ်ဝဲဒၣ် အတံတီ, အတံတီနုၤ အဝဲဘါသကိးယွၤဒီးပှၤထီဘိလၢ online အဝဲဆှၢလီၤဝဲဒၣ် တၢ်ကစီၣ်အခိၣ်တီသ့ၣ်တဖၣ်လၢ line ဖီခိၣ်လၢသရၣ်ဒိၣ် ပေါ့နော်, ဒီးလၢခံတဂၤန့ၣ် Lucky P မ့ၢ် အညါမတၤလဲၣ်ဒုးတဲတဘၣ်အီၤ အဝဲစ့ၢ်ကီးမၤန့ၢ်ဝဲဒၣ်အ့ၣ်န့ၣ်လီၤ. ပှၤမၤန့ၢ်အ့ၣ်အိၣ်ဝဲဒၣ်လွံၢ်ဂၤန့ၣ်လီၤ. ကဲ, ပဒီပုၢ်ဝဲၢ်ခွါ တၢ်အိၣ်ဖှိၣ်ဖိစၢၤကွဲးဆၢမ့ၢ်ဂ့ၤ, သရၣ်ပူၤဒါမူဂ့ၤ, ဒ်သိးသုကမၤန့ၢ်အ့ၣ်အဂီၢ် သုကျဲးစၢးဒ်လဲၣ်. ယကတဲဆိလၢညါနီၤ, ဒ်သိးပကဘၣ်န့ၢ်အ့ၣ်အဂီၢ်န့ၣ် ပဘၣ်ကျဲးစၢးလီၤ. ပဝဲဒၣ်ကိးအဲၣ်ဆၣ်ခံဂၤ အါတက့ၢ် ပဟဲဘါယွၤလီၤဘၣ်နီၤ. ပအိၣ်တၢ်ဂၤပူၤပူၤလီၤ. လီၤဒီး အါတက့ၢ်ပဟဲဘါယွၤလီၤ. ဒီးဒ်န့ၣ်အသိး ဖဲလၢ ပသရၣ်န့ၣ် တဲပှၤထီဘိလီၤ တဲဝဲ, အဝဲတခီန့ၣ် ဘူးထီၣ်အံၤ တဲဝဲ, တၢ်ဆၢကတီၢ်အိၣ်ဒ်ဒီး က့ၤကွၢ်လီၤလၢ သုပှၤလၢအကွဲးနီၣ်ခိၣ်တီမ့ၢ်ဒိၣ်န့ၣ် က့ၤကွၢ်ဒၣ်လၢ Facebook အဖီခိၣ်နီၤ. ဖဲန့ၣ်အဆၢကတီၢ်ဝဲ ပဟဲဘါယွၤဒ်အါတက့ၢ် အသီ 40 န့ၣ် ယကပျဲလီၤဒၣ် 4 သီလီၤ. ဒီးအါတက့ၢ်ယတၢ်အိၣ်လီၤ ယတၢ်တအိၣ်လီၤ ယက့ၤကွၢ်ကူဂ့ၤ. ဒီးဖဲန့ၣ်ဆၢကတီၢ်န့ၣ် ယက့ၤဖးဝဲဒၣ် 2 ဟါ 3 ဟါလီၤဒီး ယဖး 2 ဟါ 3 ဟါန့ၣ် ယဖးတိၢ်န့ၣ်လီၤ ယကွဲးလီၤ လၢတၢ်နဖံးလံာ် နဘၣ်က့ၤဖံးလၢဟံၣ်လီၤ နကွဲးအ့စ့စ့န့ၣ်လီၤနီၤ. လၢက့ၤဖံးလီၤက့ၤဒီး တနီၤဒုန့ၣ် မၤန့ၢ်လီၤတံၢ်လီၤဆဲးလီၤ. တနီၤဒု လံာ်စီဆှံအဆၢတဖၣ်န့ၣ် ကလွဲကအိၣ် ဒီးတၢ်ဂ့ၢ်ခိၣ်တီနာ်က့တဘျီကလွဲကအိၣ် ဒီးဒ်န့ၣ်အသိး တမ့ၢ်လၢပဂံၢ်ပဘါ ခီဖျိလၢတၢ်မၤလၤကပီၤကစၢ်ယွၤလီၤမး တၢ်တမံၤ တၢ်ဘျုး. ဝဲဒ်ပနၢ်လိၤလီၤ ပသးတဲဘၣ်တမၤမ့ၢ်တန့ၢ်က့ၤကွၢ်လၢလဲၣ်ခိၣ်န့ၣ်ကစီဒီး ပက့ၤ ဘၣ်မနုၤလဲၣ် ယဟဲဘါယွၤယသ့ၣ်ညါယတၢ်ပျဲအသီ 10 ဘျဲၣ်, သီ 10 ဘျဲၣ်န့ၣ် ပဟဲဘါဘၣ်လီၤယွၤသီ 20 ဘျဲၣ်လီၤ. အဃိသတးန့ၣ် ပသရၣ်တဲဘၣ်နက့ၤကွၢ်လၢလဲၣ်ခိၣ်န့ၣ် ဝဲပနၢ်လိၤပက့ၤကွၢ်တနီၤလီၤ. တၢ်ဘျုး. လၢခံတခါန့ၣ် ပှၤလၢအမၤန့ၢ် B plus, B plus ဂီၢ်န့ၣ် ပှၤလၢဟ့ၣ်ထီၣ်ဝဲဒၣ် တၢ်ကစီၣ်အခိၣ်တီ 27 ဘီတုၤလၢ 28 ဘီသ့ၣ်တဖၣ်မ့ၢ်နီၤ. ပမ့ၢ်ဟ့ၣ်အီၤ B အီၤန့ၣ် ဒ်သိးစှၤဘၣ်ပှၤတစဲးအဃိသတး ပမၤအါထီၣ်န့ၣ် plus နီၤ. မ့ၢ်ဝဲဒၣ်ပညါၡၤရူ ဒီးနီၢ်သွဲထူ ဒီးတၢ်အဲၣ်သီန့ၣ်လီၤ. သၢဂၤ မ့ၢ် တၢ်အဲၣ်သီ, တၢ်အဲၣ်သီဟါမၢ်, တၢ်အဲၣ်သီအပူၤအိၣ်ခံဂၤ, ဝါစၢ်ဒီး ဆၢကပြုၢ်, ဝါစၢ်အိၣ်နီၤ, ဝါစၢ်ကဲဟဲ ပတသံကွၢ်လီၤလီၤဆီဆီလၢၤဘၣ်နီၤ, ပကဟ့ၣ်လီၤလၢဒ်န့ၣ်လီၤနီၤ, ဘၣ်မနုၤကိၢ်စါပာ်ဝဲဒၣ်ခဲဖံးန့ၣ်ဘၣ်ပတလၢာ်, ကဲ, တၢ်အဲၣ်သီ, တၢ်ဘျုး, တၢ်ဘျုးဒိၣ်မး သုက့ၤလီၤသ့နီၤ, တၢ်ဘျုး, လၢခံသၢဂၤန့ၣ် မ့ၢ်ဝဲဒၣ်ပှၤလၢအမၤန့ၢ်ပံာ်, မ့ၢ်ဝဲဒၣ်ပသရၣ်မုၣ်တကံလၢ်, ပနီၣ်ထိၣ်လွံၢ်ထူအမိၢ်, ဒီးပသရၣ်မုၣ်မူအဲၣ်ခရံာ် ဒီးသရၣ်မုၣ်ဖီစီဆှံသ့ၣ်တဖၣ်န့ၣ်လီၤ. ထူမိၢ်မံတဟဲဒီးပာ်တ့ၢ်ဃာ်စဲန့ၣ် ကဲ ပကဒဲစံးဘၣ်ပကၠါ တၢ်ဘျုး မူအဲၣ်ခရံာ် က့ၤလီၤ က့ၤလီၤ က့ၤလီၤ. ဒီးလၢခံတခါန့ၣ် စံး အဝဲသ့ၣ်ခံဂၤ ပှၤလၢအမၤန့ၢ်စံးခံဂၤန့ၣ် အဝဲသ့ၣ်ဟဲဟ့ၣ်ဝဲဘူၣ်လၢပှၤကပံးစရီအခါဘၣ်နီၤ. အဝဲသ့ၣ်ခံဂၤန့ၣ် တၢ်ဟ့ၣ်လီၤဆီ မ့ၢ်ဝဲဒၣ်မူကပြုၢ် မူကပြုၢ် အဝဲမၤန့ၢ်စံး မ့မ့ၢ်အဲၣ်ကနီန့ၣ် တၢ်အါထီၣ်တဘီခံဘီ အဃိသတးပဟ့ၣ်အီၤစံး plus ခံဂၤ. ကဲ အပူၤန့ၣ်မုၢ်ကပြုၢ် တၢ်ဘျုး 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 တလဲၤလီၤက့ၤလီၤ တလဲၤဒံးဘၣ်. ယမ့ၢ်မၤသုတဂၤအံၤဘၣ်လၢသုကသ့ၣ်ညါအဃိ ယတဲမ့ၢ်သုမၤခံဂၤ ဆိုတော့ တပှဲၤနီၤ ဒ်လဲၣ်ဒ်လဲၣ်ဂ့ၤ ဖှဲးထီၣ်သုတၢ်ခံဂၤတဒွဲပူၤ, ခံဂၤတဒွဲပကမၤလီၤခံဒွဲလီၤ. ယဘၣ်လၢသုမၤတဂၤတဘၣ်အဃိသတးန့ၣ် ယတဲမ့ၢ်သုမၤခံဂၤ အဃိသတးဟဲလီၤန့ၣ် သုချ့လီၤ, ဟဲမၤဖဲ မၤဖဲ မၤဖဲ မၤလၢ ခံဒွဲ မၤဆိလၢ ပိာ်ခွါတဒွဲ မၤလၢမးတဖျၢၣ်ဃီဖဲန့ၣ်လီၤ. ကဲ ညီညီဖိလီၤ. တဲသုသးဒ်တမ့ၢ်လၢသုဘၣ်ဒိးစဲးဒီးလံာ်, တဟါညါအံၤသရၣ်မုၣ်လ့လ့ဝါတဲဝဲဒၣ် ကျဲနွံဘိန့ၣ်, သုတၢ်တဲစးကွၢ်ခံဂၤ သုတဲဘၣ်ပှဲၤဘီ သရၣ်မုၣ်လ့လ့ဝါကတိၤတၢ်ချ့န့ၣ် ဒုးဝဲရူရဲပာ်ဒံး, အဃိန့ၣ်မ့ၢ်သုမၤန့ၢ်အီၤပှဲၤဘီလဲၣ်ခံဂၤပၢ်. အပာ်ဒိၣ်ယွၤ, ပာ်ဒိၣ်ယွၤတဘီလံမ့ၢ်, အိၣ်မူဒီဒီလိၤလိၤ, အိၣ်မူဒီဒီ ဟုတ်ပြီ. တၢ်မ့ၢ်လၢပာ်လၢခါမါစၢ်ဘၣ်န့ၣ် တၢ်ကစီၣ်ဒီးတၢ်ဖိပာ်ဂ့ၤတဘီဒံးလၢတၢ်ကစီၣ်အကျါန့ၣ် မ်လၢတၢ်ဂ့ၢ်ကျါန့ၣ် ပာ်ဂ့ၤတဘီဒံး, ပှၤဃီဒီးတၢ်ဆၢကတီၢ်လီၤ. ဘၣ်ဆူးသးပှၢ်, ဘၣ်တၢ်ကွၢ်စိလၢအဂ့ၤ, ယခီယကက့ၤကွၢ်ဃုာ်ဒံးပာ်တဘီ, တပာ်တဝီ, ဘၣ်ဃးဒီးတၢ်ဆၢကတီၢ်ပာ်မုၢ်ပာ်လီၤ. ပာ်လုၢ်ပာ်ပှ့ၤတၢ်ဆၢကတီၢ်, ပာ်လုၢ်ပာ်ပှ့ၤတၢ်ဆၢကတီၢ်သၢဘီ, အိၣ်တ့ၢ်ဒံးလွံၢ်ဘီဖိဒံး. ပာ်ဆူးသးထီၣ်, တဲလဲၣ်, နလဲၤပှၤ, ပာ်ဆူးသးထီၣ်, ပာ်ဆူးသးထီၣ်ခါကမ့ၢ်လၢမၤကတမံၤတၢ်ကစီၣ်နတၢ်ယီလီၤတၢ်, ပာ်ဆူးသးခါတဂၤတပာ်လီၤ. ကဲ, အဝဲသ့ၣ်ဖံးဝဲဘၣ်သၢဘီ, အိၣ်ဒီးလွံၢ်ဘီဒီးစဲးပာ်လံ, မၤဂ့ၤကတၢၢ်တဘီဝံၤ မၤလၢမး မၤလၢမး, အီလဲၤတူၢ်လၢမးလၢန့ၣ်, မၤဂ့ၤကတၢၢ်တဘီဝံၤ အိၣ်ဒီးတၢ်သဟီၣ်လၢအဂ့ၤ, အိၣ်ဒီးတၢ်သဟီၣ်လၢအဂ့ၤပာ်ဒီး, မ့ၢ် မၤန့ၢ်ခရံာ်စး ကဲလိၣ်ဒံးခံဘီဖိဒံး, ခံဘီကး လိၣ်ခံဘီဖိမ့ၢ် န့ၣ်ယၤ လဲၤအံၤသဒၣ်, ကဲအိၣ်တ့ၢ်ခံဘီမနုၤမၤဘၣ်အိၣ်လဲၣ်, ဝဲဒၣ်လၢကပီၤတၢ်ခံဂၤခံဂၤတဂၤဒ်န့ၣ် ခံဂၤ, ခံဂၤ, ခံဘီဖိလီၤ, တၢ်သးမၤအါထီၣ်ညါလံာ်ဒၢတဖျၢၣ် ယဲယတီၢ်လၢခံဖျၢၣ်လီၤ တဲမၤသၢဖျၢၣ်လီၤ ယဘၣ်မၤသၢဖျၢၣ်, မ်တဂီၤဖျဲးနၤ ဒ်သိးနက့ၤဘၣ်ဆူၣ်ဂီၤမၤခံဒွဲခံဖျၢၣ် ခံဒွဲခံဖျၢၣ်လီၤ, နမၤလံာ်ဒၢတဘျုးဖျၢၣ်မၤ ကဲ, အိၣ်ဒီးတၢ်ကွၢ်စိ, အိၣ်ဒီးတၢ်ကွၢ်စိ မ့ၢ်မၤလၢ mic အပူၤ, မၤလိန့ၢ်တၢ်လၢတၢ်လဲၤခီဖျိ, မၤလိန့ၢ်တၢ်လၢတၢ်လဲၤခီဖျိ, ကဲမ့ၢ်ဒီးပက့ၤတီခဲလၢာ်ခဲဆ့သု, အန့ၣ်လၢန့ၣ် စးထီၣ်လၢ ယတၢ်ဂ့ၢ်တဲသုတမ့ၢ် သုတဲသၢဘီန့ၣ်က့ၤတဲ ပကစဲးဒ်လၢကတၢၢ်ခဲ, တၢ်ပာ်ဒိၣ်ယွၤ အိၣ်မူတတီၤလိၤလိၤ, ပာ်ကဲတၢ်ဆၢကတီၢ် ပာ်လုၢ်ပာ်ပှ့ၤတၢ်ဆၢကတီၢ်, ဒီးတၢ်သီခီၣ်လၢအဂ့ၤ, မၤဂ့ၤကတၢၢ်, အိၣ်ဒီးတၢ်ကွၢ်စိ, မၤလိန့ၢ်တၢ်လၢတၢ်လဲၤခီဖျိ, ကဲပဃ့ကညးသရၣ်မ့ၢ်လၢဝဲနၤ, ပကမၤညီလံာ်ဒီတရၢၣ်ခံဂၤခံဂၤနၤ, အဃိသတးန့ၣ် ပတဲဝဲသုပှၤကဲ သရၣ်မ့ၢ်လၢဝဲအံၤနၤလၢကသးခုဒီးပဒဲစ့ၢ်ကီးမၤဖိဒံးဘၣ်. သရၣ်မ့ၢ်လၢဝဲ ကတိၤတၢ်သုလူၤဖီၣ်န့ၣ် ပတြၢၤန့ၣ် ပာ်လူၤကွဲပသ့, ခံဂၤတဖျၢၣ်ဒီး ခဲနက့ၤတဖျၢၣ်ခံဂၤ ပဒိးသးခါယၤသီ, ကဲ တၢ်ဒုးကဲက့ၤလီၤသ့ၣ်ဂၤဒီး တၢ်လံခီ ပဃ့ဘါထုကဖၣ်, ယွၤပကစၢ်ဧၢ, လၢသးဒီဖျၢၣ်ပစံးဘျုးက့ၤနၤဒိၣ်မး, ပတၢ်အိၣ်မူလၢပအိၣ်မူအီၤခဲအံၤ မ့ၢ်တၢ်ဆၢကတီၢ်လၢတၢ်ဘၣ်ဂံာ်ဂူာ် တၢ်သဘံၣ်သဘုၣ်အဆၢကတီၢ်လီၤ. ဘၣ်ဆၣ်သနာ်က့ ပသ့ၣ်ညါလၢနဘျုးနဖှိၣ်နတၢ်ဆိၣ်ဂ့ၤသ့ၣ်တဖၣ် တလဲၤသဒၣ်ပှၤဘၣ်. ထီဘိတဘိယူၢ်ဃီ နဘျုးနဖှိၣ်သ့ၣ်တဖၣ်အိၣ်ကတဲာ်ကတီၤသး အသီအသီလၢပဝဲသ့ၣ်တဖၣ်အဂီၢ်အဃိသတးဒီးတၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိးဆၢကတီၢ်နၤခဲစ့ၢ်ကီးအံၤ နီၢ်ကစၢ်ဒၣ်ယဲ ဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ် လၢကဘၣ်ဃ့သကွံာ်ကညးထီၣ်တၢ်စိနိၣ်န့ၣ်လီၤ. တၢ်ဆိကတၢၢ်ပျၢ်ကွံာ်နီၢ်ကစၢ်ဒၣ်ယဲ တၢ်ဂံၢ်စၢ်ဘါစၢ်သ့ၣ်တဖၣ် ဃုာ်ဒီးပဝဲယွၤပှၤဂီၢ်မုၢ်သ့ၣ်တဖၣ် လၢပစုလီၢ်ပခိၣ်သ့ၣ်တဖၣ်အံၤ ပတၢ်ဂံၢ်စၢ်ဘါစၢ်သ့ၣ်တဖၣ် ဒီးသးကညီၤတူၢ်လိာ်ဘၣ်က့ၤတၢ်ဃ့လၢဆၢကတီၢ်နၤခဲအံၤတက့ၢ်. တကတီၢ်နၣ်ရံၣ်ခဲအံၤ လၢဟါတၢ်ဘူၣ်တၢ်ဘါအကတီၢ် ဘၣ်တၢ်ပာ်ပနီၣ်အီၤဒ်အမ့ၢ်ဝဲဒၣ် သးစၢ်တၢ်ဘူၣ်တၢ်ဘါအကတီၢ်န့ၣ်လီၤ. အဃိသတးဒီးပၢ်ယွၤဧၢ, နကဆိၣ်ဂ့ၤဘၣ်စ့ၢ်ကီးဒံး ပတၢ်အိၣ်ဖှိၣ်တဖုညါအံၤ ပဝဲၤကျိၤလၢသးစၢ်တၢ်မၤဂီၤ ပှၤလၢအမၤသကိးတၢ် စးထီၣ်လၢပဝဲသရၣ်ဟ့ၣ်သါဃုာ်ဒီးဟံၣ်ဖိဃီဖိ ကစၢ်သးဘိယွၤကဆိၣ်ဂ့ၤဒံးအီၤ က့ၤဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တကးဒံးဘၣ်ဆိၣ်ဂ့ၤဘၣ်စ့ၢ်ကီးဒံးပပုၢ်သ့ၣ်တဖၣ်လၢတီခိၣ်ရိၣ်မဲ တဂၤလၢအလီၢ်ကျဲသနၢၣ်ဒၣ်ဝဲ လၢတၢ်မၤသကိးတၢ် လၢကရၢတဖုညါအံၤအတၢ်ဒိၣ်ထီၣ်ထီထီၣ်အဂီၢ်အသိး ကမၤသကိးဘၣ်ဒံးတၢ်လၢတၢ်အဲၣ်တၢ်ကွံတၢ်သးတဖျၢၣ်ဃီ လၢတၢ်နၢ်ပၢၢ်လိာ်သးအပူၤကသ့ဝဲဒၣ်ဝဲန့ၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးယွၤပကစၢ်ဧၢ, ပသးအိၣ်သ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး သူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ပကွၢ်ကဒါက့ၤတၢ်ဆၢကတီၢ်ခဲအံၤ သူၣ်ဘီၣ်သးစၢ်လၢအပိာ်ခွါသ့ၣ်တဖၣ် ဘၣ်တၢ်ကိးသတြီထီၣ်ဒီး ဒ်န့ၣ်အသိးဘၣ်တၢ်တၢနုာ်ဆူၣ်အီၤလၢအဝဲသ့ၣ်တဖၣ်ကဘၣ်ကဲသုးအဂီၢ်စ့ၢ်ကီးန့ၣ်လီၤ. ပၢ်ယွၤဧၢ, မ့ၢ်တၢ်လီၤပျံၤလီၤဖုးဒိၣ်မးလီၤ. ခီဖျိလၢတၢ်ဂ့ၢ်ဒ်အံၤအဃိသတးဒီး ပထံၣ်ဘၣ်က့ၤလၢမိၢ်ပၢ်သ့ၣ်တဖၣ် တနီၤ ခီဖျိလၢတၢ်ပျံၤတၢ်ဖုးအါတလၢအဃိ အဝဲသ့ၣ်တဖၣ် ဘၣ်ပျုၢ်ဝဲ, ဒ်န့ၣ်အသိးသူၣ်စၢ်သးဘီၣ်သ့ၣ်တဖၣ် တနီၤခီဖျိလၢတၢ်ပျံၤတၢ်ဖုးဒိၣ်ဘၢအီၤအဃိသတးဒီး အဝဲသ့ၣ်တဖၣ် မၤကတၢၢ်ကွံာ်တၢ်အိၣ်မူအိၣ်ဝဲဒၣ်စ့ၢ်ကီးန့ၣ်လီၤ. ပၢ်ယွၤဧၢ, နကဆိၣ်ဂ့ၤဘၣ်စ့ၢ်ကီးဒံးသူၣ်ဘီၣ်သးစၢ် လၢမုၢ်မဆါတနံၤညါအံၤသ့ၣ်တဖၣ် တၢ်ဒိၣ်ကတၢၢ်ကမ့ၢ်ပှၤသ့ၣ်တဖၣ်လၢသန့ၤအသးလၢနၤ, လၢတၢ်လဲၤခီဖျိတၢ်ကွၢ်ဆၢၣ်မဲာ်အံၤအပူၤ သုတမ့ၢ်ပှၤသ့ၣ်တဖၣ် လၢတ့ၢ်စးလီၤအဂံၢ်အဘါဒီး သုတမ့ၢ်ပှၤသ့ၣ်တဖၣ်လၢယံၤဒီးနၤတဂ့ၤ, ခီဖျိလၢတၢ်လဲၤခီဖျိတၢ်ကွၢ်ဆၢၣ်မဲာ် တၢ်တၤတုၤအိၣ်ဝဲသ့ၣ်ဒ်အံၤအဃိသတးဒီး ကမ့ၢ်ပှၤသ့ၣ်တဖၣ်လၢဆၢရ့ဒီးနၤ ရ့ဒီးနၤဘူးဘူးတံၢ်တံၢ်အါထီၣ်လၢအဝဲသ့ၣ်တဖၣ်တၢ်မူပူၤကသ့န့ၣ် ဆိၣ်ဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒံးသူၣ်ဘီၣ်သးစၢ်သ့ၣ်တဖၣ် အဝဲသ့ၣ်တဖၣ်စ့ၢ်ကီး ကအိၣ်စ့ၢ်ကီးဒီးအတၢ်တိာ်အတၢ်မုၢ်လၢ်သ့ၣ်တဖၣ်စ့ၢ်ကီးန့ၣ်လီၤ. တနီၤကမ့ၢ်ပှၤဖံးလိမၤဒိးတၢ်, ဒီးတနီၤကမ့ၢ်ပှၤဖံးတၢ်မၤတၢ်စ့ၢ်ကီးန့ၣ်လီၤ. ကစၢ်သးဘိယွၤကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးဒံးသူၣ်ဘီၣ်သးစၢ်သ့ၣ်တဖၣ် ကိးဒံနီၢ်ဂၤဒဲး တဂၤလၢအလီၢ်ကျဲသနၢၣ်ဒၣ်ဝဲစ့ၢ်ကီးန့ၣ်တက့ၢ်. တကးဒံးဘၣ်ပသးအိၣ်သ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးဒံးဟီၣ်ခိၣ်တဘ့ၣ်ညါအမဲာ်ဖံးခိၣ်သးစၢ်ကိးဒံနီၢ်ဂၤဒဲး တနီၤသးစၢ်သ့ၣ်တဖၣ် လၢအိၣ်မူဒံးလၢတၢ်လူၤဘၣ်သးအဆၢကတီၢ်အိၣ်ဒံးဝဲဒၣ်န့ၣ်လီၤ. တနီၤလီၤထူလီၤယွၤဝဲဒၣ်လၢ တၢ်အီမူၤအီဘှီး, တနီၤလၢတၢ်ကလုာ်ကလိၤ, တနီၤလၢတၢ်တၤကျိၣ်တၤစ့တၢ်ဂဲၤလိာ်ကွံလိာ်ကွဲ အိၣ်ဒံးဝဲဒၣ်အဖၢမုၢ်န့ၣ်လီၤ. ပၢ်ယွၤကစၢ် နကဆိၣ်ဂ့ၤဘၣ်စ့ၢ်ကီးဒံးသူၣ်ဘီၣ်သးစၢ်ဒ်အံၤသ့ၣ်တဖၣ်, နကထိးဘၣ်က့ၤအဝဲသ့ၣ်တဖၣ်အသူၣ်အသးဒီးမုၢ်တနံၤကမ့ၢ်ပှၤသ့ၣ်တဖၣ် လၢဆၢရ့ဒီးနၤအါထီၣ်လၢအတၢ်မူပူၤကသ့အဂီၢ်စ့ၢ်ကီး ဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးပၢ်ယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒံး မုၢ်ဟါဒီးကတီၢ်နၣ်ရံၣ်ခဲအံၤ ပသရၣ်မုၣ်နီၢ်ကစၢ်ဒ ဒၣ်ဝဲလၢတၢ်ဟ့ၣ်ခီဟ့ၣ်နီၤပှၤ တၢ်လၢအသီၣ်ထီၣ်တ့ၢ်လံသ့ၣ်တဖၣ် ပနာ်သပှၢ်ကတၢၢ်လၢကမ့ၢ်ခီၣ်တဃာ်အဂ့ၤကတၢၢ်, ဒီးဒ်န့ၣ်အသိးအဒိၣ်ကတၢၢ်ကမ့ၢ်က့ၤ ပသးအတၢ်နဲၣ်ကျဲအဂ့ၤကတၢၢ်လၢပဝဲသူၣ်ဘီၣ်သးစၢ်သ့ၣ်တဖၣ်အဂီၢ်ကသ့န့ၣ် စံးဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပသရၣ်မုၣ်အနီၢ်ကစၢ်ဒၣ်ဝဲလၢတၢ်ဖံးလိမၤဒိးအဖၢမုၢ်ဒံးလီၤ. ကစၢ်သးဘိယွၤကဆိၣ်ဂ့ၤဒံးအီၤ, ကစၢ်သးဘိယွၤကဟ့ၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့န့ၣ်တက့ၢ်. ဒ်န့ၣ်အသိးပဝဲလၢပဟဲဘူၣ်ထီၣ်ဘါထီၣ်နၤသ့ၣ်တဖၣ် တနီၤပကအိၣ်လၢတၢ်လီၢ်ဖဲအံၤ, ဒီးဒ်န့ၣ်အသိးတနီၤပကအိၣ်လၢထံဂုၤကီၢ်ဂၤဒၣ်လဲာ်အိၣ်စ့ၢ်ကီးဝဲဒၣ်န့ၣ်လီၤ. ပၢ်ယွၤဧၢ, တဂၤလၢပလီၢ်ပကျဲပသနၢၣ်ဒၣ်ဝဲဆိၣ်ဂ့ၤပှၤ, ပအိၣ်ဒီးပတၢ်မိၣ်န့ၢ်သးလီသ့ၣ်တဖၣ်, ပတၢ်မိၣ်န့ၢ်သးလီတနီၤဒၣ်လဲာ်, ပတဲပှၤကညီတသ့ဘၣ်, ဘၣ်ဆၣ်သနာ်က့ ပသ့ၣ်ညါလၢယွၤ မ့ၢ်ယွၤလၢအထံၣ်တၢ်ထုကဖၣ်တၢ်ဖျါခဲလၢာ်အသိး, ကမၤလၢမၤပှဲၤန့ၢ်က့ၤ ပသးအတၢ်ဃ့သ့ၣ်တဖၣ်အံၤန့ၣ်တက့ၢ်. ပတၢ်ဃ့ထီၣ်တၢ်လၢနၤတဘျီညါအံၤ တမ့ၢ်လၢပမံၤဒီးပတၢ်တီတၢ်လိၤဒၣ်ပဝဲဘၣ်. ပဃ့ခီဖျိမူဖိကစၢ်ယ့ၣ်ၡူးခရံာ်မံၤလီၤ. ပၢ်လၢမူခိၣ်ဧၢ, အၤမ့ၣ်. တၢ်သးအံၤဒိကနၣ်စၢ်ခီခီ, တၢ်သးအံၤဘၣ်ဒိကနၣ်စၢ်, ကသးအံၤဒိကနၣ်စၢ်ဒ်သိးသိးကဒ်လီၤ. ဒိကနၣ်စၢ်, ဒိကနၣ်စၢ်, ကနၣ်ပဃ့ကညး နီၢ်မၤမုာ်ပသး, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤ, တၢ်မ့ၢ်တၢ်တီအကစၢ်လၢတလဲၤသဒၣ်ဘၣ်ပဝဲကစၢ်အဖိမုၣ်ဖိခွါလၢသန့ၤသးလၢအီၤဒီးဒုးလၢဒုးပှဲၤပှၤခီဖျိပှၤနစၤရ့းဖိယ့ၣ်ၡူးခရံာ်န့ၣ်, ခီဖျိလၢသူၣ်စၢ်သးဘီၣ်သ့ၣ်တဖၣ်အိၣ်လၢကစၢ်ခရံာ်အပူၤ, ဒီးဒိးပၢဒိးဆှၢသးလၢကစၢ်အကလုၢ်ကထါ, လၢကမ့ၢ်ပှၤလၢပာ်ဒိၣ်တၢ်ဆၢကတီၢ်ဒီးသုတမၤလၢာ်ကလီသးစၢ်တၢ်မ့ၢ်တၢ်တဂ့ၤ ဒီးအဒိၣ်ကတၢၢ် ကပျဲခရံာ်ပၢဝဲသ့ၣ်တၢ်အိၣ်မူ, တၢ်အိၣ်မူလၢဒိၣ်ထီၣ်လၢနီၢ်ခိ ဃံလၤလီၤအဲၣ်အသိး ဒိၣ်ထီၣ်လၢနီၢ်သး, ဒီးမ့ၢ်ပှၤလၢအဒိၣ်တုာ်ခိၣ်ပှဲၤ မုၢ်တနံၤကဲထီၣ်ပှၤခိၣ်ဒိၣ်နၢ်လဲၢ်, ပှၤမံၤဟူသၣ်ဖျါလၢအဂ့ၤ, ပှၤစိာ်တၢ်သးခုကစီၣ်, ပှၤပၢထံပၢကီၢ်သ့ၣ်တဖၣ် လၢလဲၤတၢ်လၢတၢ်ဘၣ်ကစၢ်ယွၤအသးအဃုာ်ဒီးသးစၢ်သ့ၣ်တဖၣ်လၢအခဲအံၤ ဘၣ်ကွၢ်ဆၢၣ်မဲာ်ဒီးတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်လၢ ဘၣ်အိၣ်ဒီတဒၢသးသ့ၣ်တဖၣ်ကိးဒ်နီၢ်ဂၤဒဲးအလိၤ, ဃုာ်ဒီးပပှၤကလုာ်လိၤ ဒီးတဟါညါယွၤအပှၤမုၢ်လိၤလၢကစၢ်ခီၣ်ထံးမဲာ်ညါ, ဒီးစးထီၣ်သရၣ်မုၣ်လ့လ့ဝါလၢတၢ်မၤလိမၤဒိးအပူၤ, ဃုာ်ဒီးအဒီပုၢ်ဝဲၢ်မုၣ်လၢအစုဘၣ်ဒိဘၣ်ထံးလၢလဲၤဖံးလဲၤမၤလၢမလ့ၡါအံၤအလိၤ, ဃုာ်ဒီးပုၢ်ဒ့ခွါ လၢတဟါညါပာ်ဖျါဝဲဒၣ် ကစၢ်ကဟ့ၣ်က့ၤအီၤတၢ်နုာ်လိၤနၢ်လိၤ, ဒီးသရၣ်မုၣ်ဖီကဘိ ဒီးအဒီပုၢ်ဝဲၢ်လၢဘၣ်ဖီၣ်ဃာ်စၢဃာ်, ဒီးပှၤလၢအဘၣ်ထွဲဒီး ဒီးတဟါညါအံၤ စးထီၣ်လၢသးစၢ်တၢ်အိၣ်ဖှိၣ်သရၣ်, ဒီးပှၤမၤသကိးတၢ်, ဒီးပှၤလၢအစံးဆၢတၢ်သံကွၢ်ကိးဒ်နီၢ်ဂၤဒဲး ဒီးယွၤပှၤမုၢ်လၢဟဲသူၣ်ဘူၣ်သး ကိးဒ်နီၢ်ဂၤဒဲးအလိၤ တၢ်အိၣ်မူလၢအပၢဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤက့ၤယွၤပှၤကိးဒ်နီၢ်ဂၤဒဲးထူးထူးတီၤတီၤန့ၣ်တက့ၢ်.